ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်အဖါတံၢ်ဝၤကနၣ်တၢ်ဖိကိးဂၤဒဲးနီၤ, တၢ်တဟါညါဒုး ပတိၢ်နီၣ်လီၤကဒီးသးဒီး FS Karen History လံနၤနီၤ. အဃိန့ၣ်ဒုး တၢ်တဟါညါဒုး ပကဟဲတဲကဒီးလၢတၢ်လီၤပျံၤကဒီးတဖျၢၣ်နၤနီၤ. တၢ်လီၤပျံၤတဖျၢၣ်ဒုး မ့ၢ်လီၤပျံၤအီၤတလီၤပျံၤအီၤဒုး ယတသ့ၣ်ညါဘၣ်နၤနီၤ. တနီၤနီၤအဂီၢ်ဒုးကလီၤပျံၤ, တနီၤနီၤအဂီၢ်ဒုးတလီၤပျံၤဘၣ်. အဃိန့ၣ်ဒုး ပကတဲတၢ်တဲလၢမၤသးအိၣ်တကူဂီၢ်တကူဂီၢ်လီၤနၤနီၤ. ခ့ကူသၢကူအထီဒုးတအိၣ်ဘၣ်, အထီပကမၤထီတဘျီဘျီ အဖုၣ်တဘျီဘျီသ့နၤနီၤ. အဃိန့ၣ် တၢ်တဲတဖျၢၣ်အခိၣ်တီဒုး ဒ်သိးဒီးယကိးထီၣ်ပၠးန့ၢ်သုဖုမုၢ်လီၤနၤနီၤ. အဃိန့ၣ်ဒီး ပတမၤယံာ်မၤနီၢ်ပသးလၢၤဘၣ်နီၤ, ပကလဲၤလၢတၢ်တဲလီၤနၤနီၤ. ပှၤတဲဝဲဒၣ်လၢညါတဘျီနီၤ, တဝီဖိကဒီးဝဲဒၣ်တဖျၢၣ်နၤနီၤ. တဝီဖိတဖျၢၣ်အံၤန့ၣ်နီၤ တၢ်တဲဝဲဒၣ်ဟံၣ်ခိၣ်ဒုးတအိၣ်အါတနံၤတီၤယံၤဘၣ်နၤနီၤ. အဃိန့ၣ်ဒီး ပှၤကိးဝဲဒၣ်တဝီတဖျၢၣ်ဒုးဟီဒုးန့ၣ် ပှၤကိးဝဲဒၣ်လၢတီဆံးဆံးလီၤဝဲနီၤ. ဘၣ်ဃးလၢတၢ်လဲၤထီၣ်လဲၤထီဒုး လဲၤတတုၤဒံးဘၣ်. မ့ၢ်ဘၣ်ဃးလၢကါသ့ၣ်မ့ၢ်ဂ့ၤ စဲးကဲးသ့ၣ်မ့ၢ်ဂ့ၤ စဲးဘ့သ့ၣ်မတၤန့ၣ် လဲၤတတုၤဘၣ်. ဘၣ်ဆၣ်သနာ်က့ဒုး မ့ၢ်ဘၣ်ဒီးကဒီးလၢအဝဲဒၣ် ဒၤမံန့ၣ်အိၣ်လံ, ဒၤမံသ့ၣ်မတၤ ကျိသ့ၣ်မတၤအိၣ် တၢ်သ့ၣ်တဖၣ်န့ၣ်နီၤ. မ့ၢ်ဘၣ်ဃးလၢစဲးဖီကဟၣ် မ့ၣ်အူစဲးအသ့ၣ်တဖၣ်န့ၣ် အလဲၤတတုၤဒံးဘၣ်နၤနီၤ. အဃိန့ၣ်ဒီး ပှၤဒူဖိတဝီဖိဖဲန့ၣ်သ့ၣ်တဖၣ်န့ၣ်နီၤ အိၣ်ဝဲဒၣ်ပှဲၤဒီးတၢ်မုာ်တၢ်ခုၣ်ဒီးတၢ်အဲၣ်တၢ်ကွံနၤနီၤ တၢ်တဲဝဲဒၣ်. အဃိန့ၣ်ဒီး အဝဲသ့ၣ်သ့ၣ်န့ၣ် လုၢ်လီၤသးသမူလၢတၢ်ဖဲးအီၣ်ဃုာ်ဖဲးအီၣ်သံး တၢ်ထူဆံးထူပှဲၤနီၤ. တၢ်တမံၤတမံၤဂ့ၤဒီး ဘူၣ်မ့ၢ်ဘၣ်ပှဲၤမ့ၢ်ဘၣ်နီၤ အဝဲသ့ၣ်မ့ၢ်မၤတၢ်တမံၤဂ့ၤ တမံၤတမံၤဂ့ၤန့ၣ် အဝဲသ့ၣ်သ့ၣ်န့ၣ် လဲၤမၤစၢၤကဒီးအသးလီၤနၤနီၤ. အဃိန့ၣ်ဒီး တၢ်တဲဝဲဒၣ်တဝီတဖျၢၣ်န့ၣ်နီၤ ပှဲၤဒုးပှဲၤဒီးတၢ်အဲၣ်တၢ်ကွံလီၤနီၤ. ဘၣ်ဆၣ်သနာ်က့ ဖဲပူၤကွံာ် 3 သီအလီၢ်ခံန့ၣ်နီၤ တၢ်တဲဝဲဒၣ်ဘၣ်ဃးကဒီးလၢ တၢ်အၢတၢ်သီကဲထီၣ်သးတခါ, တၢ်အၢတၢ်သီကဲထီၣ်သးတခါန့ၣ် ဘၣ်ဃးလၢပှၤဖိသၣ်သံဝဲဒၣ် ဖဲ 2 လါအတီၢ်ပူၤန့ၣ်နီၤ ပှၤဖိသၣ်န့ၣ်သံဝဲဒၣ်ခံဂၤ. ပှၤဖိသၣ်လၢအသံသ့ၣ်တဖၣ်န့ၣ် အတၢ်လီၤတိၢ်လီၤဆီတၢ်မး တၢ်တဲဝဲဒၣ်. ပှၤဖိသၣ်အသံသ့ၣ်တဖၣ်န့ၣ် အဟၢဖၢန့ၣ် အတၢ်ထီၣ်ညါထီၣ်လုာ်ထီၣ်လါနၤနီၤ. အဟၢဖၢန့ၣ်လီၤကအိၣ်တွံၢ် ဖျါပၢၢ်တုၤလၢအဂီၤဃံလၢအဃံလီၢ်ခံတဘိန့ၣ်နီၤ ဘၣ်ဃးလၢအသူၣ်အပှ့ၤသ့ၣ်မတၤလီၤမၢ်လံနၤနီၤ. အဃိကဲထီၣ်သးသီသီတဘျီဒုန့ၣ်နီၤ ပှၤဘၣ်ဃးလၢပှၤမုၢ်လံၤမုၢ်ပှၢ်သ့ၣ်မ့ၢ်ဂ့ၤ ပှၤဒူဖိတဝီဖိ ပှၤသူၣ်က့သးပှၢ်သ့ၣ်တဖၣ်န့ၣ်ဒုန့ၣ် တဆိကမိၣ်ဆိကမးတၢ်နီတမံၤဘၣ်. ဆိကမိၣ်ဒၣ်လၢပှၤဖိသၣ်ဒီးသံဒီးသံယဲၢ်နၤသၢ တဆိကမိၣ်ဆိကမးတၢ်နီတမံၤယဲၢ်ဘၣ် တၢ်တဲဝဲဒၣ်နီၤ. အဃိန့ၣ်ဒီး မၤကဒီးလၢခံကဒီးတဂၤဒီး ခံဂၤန့ၣ် တၢ်တဲဝဲဒၣ် 1 လါဃီလီၤဒီး တၢ်ဝဲဒၣ်နီၤနီၤ. အဃိန့ၣ် ဖိသၣ်သံကဒီးဝဲဒီးတဂၤဒီးနီၤ. သံကဒီးဝဲတဂၤန့ၣ်ဟီဒုန့ၣ် အပိၢ်စၢ်န့ၣ် ဟဲဒ်သိးလၢခိၣ်တီကတၢၢ်တဂၤန့ၣ်က့လီၤ. အဃိစးထီၣ်ကဒီးဖဲန့ၣ်ဟီဒုန့ၣ်နၤနီၤ အဃိန့ၣ် ပှၤမုၢ်လံၤမုၢ်ပှၢ် ပှၤသူၣ်က့သးပှၢ်သ့ၣ်တဖၣ်န့ၣ် တၢ်လီၤတိၢ်လီၤဆီဘၣ်အီၤနၤနီၤ. အဃိန့ၣ် အဝဲသ့ၣ်သ့ၣ်န့ၣ် တနီၤနီၤန့ၣ် တၢၣ်ပီၣ်တၢၣ်ပီလိာ်သးနၤနီၤ. အဃိန့ၣ် ဘၣ်ဃးလၢပဒူပတဝီအံၤန့ၣ်နီၤ တၢ်ဒုးတဟဲကဲထီၣ်သးကဲနီတဘျီဘျီဘၣ်နီၤ. ဘၣ်မနုၤအဃိလၢဖိသၣ်သ့ၣ်တဖၣ်အံၤအသံန့ၣ်ဟီဒုန့ၣ် အတၢ်လီၤတိၢ်လီၤဆီတၢ်မး. ဖိသၣ်လၢအသံသ့ၣ်တဖၣ်န့ၣ်နီၤ တမ့ၢ်လၢအိၣ်ဖျဲၣ်လီၤလၢဆိးက့ဆါဘီယဲၢ်ဘၣ်. တမ့ၢ်လၢအဝဲဒၣ်အီၣ်တဝံၣ်အီတဝံၣ်ဘၣ်တမ့ၢ်ယဲၢ်ဘၣ်. အတၢ်န့ၣ် အတၢ်အိၣ်ဆူၣ်တဲာ်ဒ့လီၤ အိၣ်ဖျဲၣ်လီၤန့ၣ် မၤတပှဲၤထီၣ် 3 သီဘၣ်နီၤ. ဖိသၣ်သ့ၣ်တဖၣ်န့ၣ် အတၢ်ဘူၣ်တၢ်ဝံဖးအၢညါ, တထံၣ်ဘၣ်မုာ်တထံၣ်ဘၣ်လါ အမဲာ်သၣ်ဖးမးတဖးဘၣ် မၤတပှဲၤထီၣ်ဘၣ် 3 သီဘၣ်န့ၣ် အတၢ်သံဒီးနီၤ သံဆူၣ်သံဆီကဒီးယဲၢ်န့ၣ်နၤနီၤ. အဃိန့ၣ်ဒီး အဝဲသ့ၣ်သ့ၣ်န့ၣ် တၢၣ်ပီၣ်တၢၣ်ပီလိာ်သး ကွၢ်ဝဲဒၣ်ပှၤကညီလၢတဝီပူၤသ့ၣ်တဖၣ်အံၤန့ၣ် အတၢ်လီၤတိၢ်လီၤဆီ အတၢ်ခီၣ်ခါ အတၢ်ဟူးတၢ်ဂဲၤလီၤတိၢ်လီၤဆီအိၣ်မတၤဒ်လဲၣ်. မ့ၢ်လီၤတိၢ်လီၤဆီကတၢၢ်တဂၤန့ၣ် အဝဲသ့ၣ်သ့ၣ်ကဘၣ်ဆိကမိၣ်လၢပှၤတဂၤန့ၣ် ကဘၣ်ကဲဝဲဒၣ်အိၣ်ဒီးအယိၤ အိၣ်ဒီးအပျဲၢ် အိၣ်ဒီးအဝံ အိၣ်ဒီးအနါ ကဘၣ်မ့ၢ်ဒၣ်ပှၤတဂၤန့ၣ်လီၤ. အဃိန့ၣ် ပှၤဒူဖိတဝီဖိသ့ၣ်တဖၣ်န့ၣ်နီၤ စိာ်စွဲဒၣ် ဖှိၣ်ဝဲဒၣ်ဘၣ်ဃးလၢဖံသးပှၢ်ကဒီးတဂၤနီၤ. ဖံသးပှၢ်တဂၤန့ၣ်နီၤ ပှၤကိးဝဲဒၣ်အမံၤလၢ ဖံဘံၣ်ဆၢနီၤ, ဖံဘံၣ်ဆၢမးနီၤ. ဖံဘံၣ်ဆၢတဂၤန့ၣ် ခီဖျိဘၣ်မနုၤဃိလၢပှၤဘၣ်စိာ်စွဲလၢအီၤတဂၤဃီလဲၣ်န့ၣ်ဟီဒ်န့ၣ် အအိၣ်ဒၣ်အဟံၣ်အဃီန့ၣ် တဘူးဒီးပှၤဒူဖိတဝီဖိဘၣ်. အအိၣ်ဒၣ်လၢပှၤစံးကတီၢ် ဘူးဒီးလၢတဝီဃၢၤန့ၣ်နီၤ, အိၣ်ဒၣ်လၢတဝီဃၢၤန့ၣ် ဘူးဒီးလၢသီခါဖၠၣ် တၢ်မၤဒ်ဒီး အဟံၣ်ဒီးသီခါဖၠၣ်နီၤဒ်န့ၣ် တၢ်တဲဝဲဒၣ်ကဘၣ်လဲၤဒၣ် အိၣ်တစဲးဖိညါယံၤနီၤ. အဃိန့ၣ် မ့ၢ်ဘၣ်ဃးလၢတၢ်သွၣ်ခိၣ်နီၤ, တၢ်သွၣ်ခိၣ်န့ၣ် အိၣ်ဒၣ်တီတီ ဖံဘံၣ်ဆၢအဟံၣ်လီၢ်ခံန့ၣ် ဘူးတၢ်လီၤ နလဲၤအိၣ်ဒၣ် ယဲၢ်ဘၣ်န့ၣ် ဃုန့ၣ်ဘၣ်န့ၣ် ဆံန့ၣ် ဆူၣ်ဆူၣ်ကတၢၢ်လီၤနီၤ, ဘူးဘူးလီၤ တၢ်တဲဝဲဒၣ်. အဃိနီၤဒ်န့ၣ် ကဲဒၣ်ပှၤတဂၤလၢ တမၤဘူးဝဲဒၣ်ပှၤကူပှၤကညီဘၣ်, တမၤဃုာ်တမူတကိးဘၣ်နီၤ, တတဲပိာ်တဲအါ တတဲသမူတဲသကိးတအိၣ်ယံၤဘၣ်. ပှၤကထံၣ်အီၤန့ၣ် ဆၢဆၢတဘျီန့ၣ် ပှၤကထံၣ်အီၤလၢ ဟဲလီၤပှဲၤဒီးလၢတဝီပူၤန့ၣ် ဆၢဆၢတဘျီ, ဟဲလီၤပှဲၤတၢ်အီၣ်တၢ်အီဧါ တၢ်တမံၤတမံၤ ဟဲလီၤပှဲၤဆၢဆၢမး ပှၤထံၣ်အီၤတဘျီလီၤ. အဃိန့ၣ် ပှၤစိာ်စွဲဖှိၣ်လၢအီၤန့ၣ် ဘၣ်မနုၤဃိလဲၣ်, ပှၤကညီမ့မ့ၢ်ဒ်ပှၤကညီမုၢ်ဆ့ၣ်မုၢ်ဂီၤဒုနီၤ နသွံၣ်ဒိၣ်ဖျဲၣ်ဒိၣ်ဒု နတမူတကိးကအိၣ်ဝဲဒၣ်ယံၤ. အဃိန့ၣ်အီၤန့ၣ် အတမူတကိးတအိၣ်ဘၣ်, တမၤတမူတကိးဘၣ်ဒ်ဧါ. အဃိန့ၣ်ဒီး ပှၤဖိသၣ်လၢအသံသ့ၣ်တဖၣ်န့ၣ် တချုးလၢပှၤဖိသၣ်သံဒံးဘၣ်ဒ်န့ၣ်နီၤ ဘၣ်မနုၤလဲၣ်, ဖံဘံၣ်ဆၢန့ၣ် ကဲဒၣ်ပှၤကညီလၢတရ့မူရ့တကိးဘၣ်. ပတုၤလၢပှၤမ့ၢ်သ့ၣ်ညါဝဲဒၣ်လၢပှၤဖိအိၣ်ဖျဲၣ်လံအီၤဒ်န့ၣ်နီၤ, အဝဲဟဲဝဲဒၣ်လီၤ. ဟဲဒ်န့ၣ်လၢပှၤနသ့ၣ်ညါတၢ်လီၤပှၤကညီလၢလၤတကုာ် ဒ်သိးလၢပကတဲတဲမး ပှၤမူလုၢ်ပၢ်လၢ်ဒ်သိးဒီး ပှၤကညီလၢလၤတကုာ်အီၤဒ်န့ၣ် အဖိမ့ၢ်အိၣ်ဖျဲၣ်သီမ့ၢ်ဂ့ၤ အဖိဒ့တဲာ်မ့ၢ်ဂ့ၤ အဝဲသ့ၣ်န့ၣ် က့ၤစုကွဲကလးနီၤ, ဒ်သိးဒီးအဖိန့ၣ် ကအိၣ်ဆူၣ်အိၣ်ချ့ တနီၤနီၤဟဲဆၢဂ့ၤဆၢဝါဒၣ် ပှၤဟဲက့ၤနၢအစုဒီးလုၢ်ဝါဒီးတၢ်အီၣ်တၢ်အီပှၤမၤန့ၢ်မူမူနီၢ်နီၢ်နီၤ. အဃိန့ၣ်ဒီး ဖံဘံၣ်ဆၢန့ၢ်ကသ့ၣ်လၢပှၤကျါန့ၣ် လဲၤယဲၢ်ကျဲကျီသးယဲနီၤ. အဃိန့ၣ်ဒီး ဖဲကဲထီၣ်သးဆိဆိကတၢၢ်တဂၤနီၤဒ်န့ၣ် ပှၤတပာ်သူၣ်ပာ်သးဘၣ်. အဃိန့ၣ် လဲၤဝဲလၢပှၤဒူဖိတဝီဖိကျါန့ၣ်နီၤ, ဘျီလၢလဲၤဃ့ကၠီၤဝဲဒၣ် ဒီးတၢ်လံၤဖိဒီး ဖံကၠီၤစီနဖိတထံၣ် ဒီးသးအဲၣ်ဒိးအဲၣ်ဂၤစီဖိသၣ်တထံၣ်တဲဝဲဒၣ်. တဘျီဒီးပှၤမိၢ်ပှၤပၢ်သ့ၣ်တဖၣ်န့ၣ်ဒီး တပာ်သူၣ်ပာ်သးနီတမံၤဘၣ်, ပှၤဆိကမိၣ် ဖံသးပှၢ်လီၤ မ့ၢ်အိၣ်ဒၣ်တဝီတဖျၢၣ်ဃီလီၤ, မ့ၢ်ဘၣ်သးအဲၣ်ဂၤဒီးအဲၣ်ဂၤ ပှၤတဆိကမိၣ်ဆိကမးယံၣ်ဘၣ်. ပှၤဟ့ၣ်လီၤပှၤဖိဘျီန့ၣ်နီၤ အဝဲဒၣ် နၢမူဒၣ်ဖိသၣ်တဂၤန့ၣ် နၢမူဒ်ဒိၣ်ဒ်သိးဒီးတၢ်နၢမူ ဒီးတၢ်အီၣ်တၢ်အီနၢမူဘၣ်နီၤ, အလီၤတိၢ်လီၤဆီအံၤ ဘၣ်ဆၣ်သနာ်က့ အဝဲတပာ်သူၣ်ပာ်သးနီတဂၤဘၣ်. နၢမူဖိသၣ်ဝံၤလီၤန့ၣ်နီၤ အစုလၢအစုအီၤဒ်တၢ်ပှၤသူၣ်က့သးပှၢ်ဒၣ် ဖံဘံၣ်ဆၢန့ၣ် အသးနံၣ်ဖးပှၢ်လံနီၤ, မဲာ်သၣ်သွံးတကဲလံဒီး ခိၣ်ထီၣ်ဃ့ဆူၣ်န့ၣ် ဝါဘိၣ်ကလၢာ်, သူန့ၢ်က့ၤလ့န့ၣ်ပူဘိ လ့ပူဘိနီၤ, ဒီးအစုညၣ်သုးသူးနီၤ, ဖူလဲၤထီၣ်ဝဲဒၣ်ဖဲပှၤဖိသၣ်ဟၢဖၢလိၤန့ၣ် တုၤမ့ၢ်ဖုလီၤလၢဖိသၣ်ဟၢဖၢလိၤတဖျၢၣ်ဖိန့ၣ် ပှၤဖိသၣ်တဂၤန့ၣ် ဟီၣ်ကိးပသူထီၣ်ဝဲန့ၣ်, တုၤမ့ၢ်ဖိသၣ်ဟီၣ်ကိးပသူထီၣ်တဘျီဒီး အဝဲဟ့ၣ်လီၤက့ၤပှၤမိၢ်ပှၤပၢ်န့ၣ်, တုၤမ့ၢ်ဟ့ၣ်လီၤက့ၤပှၤမိၢ်ပှၤပၢ်လီၤ အဝဲဟဲက့ၤလီၤတဘျီဃီလီၤ, တအိၣ်လၢဟံၣ်ပူၤလၢၤဘၣ်, ဟဲက့ၤလီၤဝဲဒၣ်တဘျီဃီလီၤ. ဟဲက့ၤဟဲက့ၤစံၣ်တုၤလီၤဖဲကီၢ်လီၤဒ့လီၤ အဝဲက့ၤစံၣ်ဝဲတဘျီဃီလၢဟံၣ်န့ၣ်, မ့မ့ၢ်လၢဖံဘံၣ်ဆၢက့ၤပူၤဝံၤအလီၢ်ခံန့ၣ်နီၤ ပှၤဖိသၣ်တဂၤန့ၣ် ဟီၣ်တၢ်ဖးညါနီၤ, ဟီၣ်တဟီၣ် ဟီၣ်တဟီၣ် ဟီၣ်တဟီၣ်နၤ, ပှၤမၤနၢၤအီၤဒီးတနၢၤလၢၤဘၣ်, ပှၤပျဲအီၤနုာ်အီၤတနၢၤလၢၤဘၣ်, ပှၤပျဲမၤတမံၤဂ့ၤတမံၤန့ၣ်တနၢၤလၢၤဘၣ်, အဝဲဟီၣ်ဟီၣ်တၢ်ဒီဒီနံၤန့ၣ်, ပတုၤဒီးလၢမုၢ်ဟါမုၢ်လီၤယဘီကဘၣ်ဒၣ်လၢ 6 နၣ်ရံၣ်ဘျဲၣ်ဘျဲၣ် ဘူးဒီး 7 နၣ်ရံၣ်မုၢ်ဟါလီၤတုၤန့ၣ်ဒီး ဖိသၣ်ဒီးတၢ်ဟဲဝံအၢတဂၤန့ၣ်ဒီး အသးသမူထွဲထီၣ်ဝဲန့ၣ်နီၤ, ဘၣ်ဃးလၢမိၢ်ပၢ်တကပၤ လၢပုၢ်လၢဝဲၢ် လၢမုၢ်အဖါတံၢ်သ့ၣ်တဖၣ်န့ၣ်ဒီး တၢ်သူၣ်အၢသးအၢန့ၣ် ဟဲလုၢ်ဘၢက့ၤအသးလီၤ. ဖိသၣ်ဒီးအိၣ်ဖျဲၣ်လီၤဒီး တပှဲၤထီၣ် 3 သီဒီး တၢ်အံၤအတၢ်သးသမူဘၣ်ဟးထီၣ်က့ၤ, လီၤဆီဒၣ်တၢ်လၢအဟၢဖၢတဖျၢၣ်န့ၣ်နီၤ အတၢ်အိၣ်မးဝဲဒၣ် ထီၣ်လုာ်ထီၣ်လါဒ်သိးဝဲဒၣ်တၢ်သွံၣ်ထီၣ်ပၢၣ်န့ၣ်နီၤ, တကးဒံးဘၣ်အဟၢဖၢန့ၣ် လီၤကအိၣ်မးတဆိနီၤ, ပှၤကွၢ်တၢ်န့ၣ် ပှၤဖီမးစဲးဖိနီၤ, ဖဲဟၢဖၢတဖျၢၣ်န့ၣ်ဟီဒ်န့ၣ် ဘၣ်ဃးလၢအသိၣ်အပှ့ၤအကဖုအကလ့ၢ်တၢ်သ့ၣ်တဖၣ်န့ၣ် တၢ်တမံၤမးတအိၣ်မးအဃိတိၢ်မီနီၤ, လီၤပျံၤလီၤဖုးတပှၢ်တၢၢ်လီၤ. အဃိန့ၣ်ဒီး လၢတၢ်ဂ့ၢ်ဃိန့ၣ်ဒီး ဖိသၣ်သံ မၤကဒီးလၢခံတဂၤဒီး တၢ်ကဲတၢ်ပိၢ်စၢ်ဒ်သိးဝဲဒၣ်ဒီး ဖံတဂၤန့ၣ် မ့ၢ်ဟဲပှဲၤဘျီန့ၣ် ပှၤဖိန့ၣ်သံကိးဘျီဒဲးလီၤ. အဃိန့ၣ်ဒီး ပှၤဒူဖိတဝီဖိန့ၣ် စိၤစိၤလၢအီၤလီၤ. ဘၣ်မနုၤဃိလဲၣ်, တမူတကိးတမၤဃုာ် တတဲတၢ်လၢပှၤကူပှၤကညီယဲဘၣ်. ပတုၤလၢပှၤဖိမ့ၢ်အိၣ်မးဒီးအဝဲဟဲ, ပှၤဖိအိၣ်အီၤဒီးအဝဲသ့ၣ်ညါလၢကျဲဒ်လဲၣ်, တမ့ၢ်လၢပှၤလဲၤတဲပျးအီၤနီတဂၤယဲ. အဃိန့ၣ်ဟဲန့ၣ် ဖိသၣ်လၢခံတဂၤန့ၣ် သံကဒီးလီၤဒီး အါတက့ၢ်လၢပှၤစိၤစွဲဖိလီၤအီၤလီၤ. ဘၣ်ဆၣ်သနာ်က့ဂ့ၤန့ၣ်နီၤ ပှၤကတဲလီၤတံၢ်လၢအ့ ဖံဘံၣ်ဆၢအံၤန့ၣ် အအိၣ်ဒီးအယိၤအပျဲၢ်, အအိၣ်ဒီးအဝံအနါ, ပှၤကတဲလီၤတံၢ်တံၢ်လီၤဆဲးဆဲးအီၤဒီး ပှၤတဲတသ့ဘၣ်. ဘၣ်မနုၤဃိလဲၣ် နထီၣ်ခါစးဒ်သိးလၢ နကဟ့ၣ်လီၤ န proof မံၤမံၤဒီး တၢ်တအိၣ်နီတမံၤဒီး နနဲၣ်ပျးတၢ် အဝဲတၢ်လီၤတံၢ်လီၤဆဲးဒီး တၢ်တအိၣ်နီတမံၤဒီး အဃိန့ၣ် ပှၤတဲလီၤတံၢ်လီၤဆဲးတဲတသ့. အဃိန့ၣ် တနီၤနီၤ ပှၤဟးတဲအီၣ်ဝဲအဂ့ၢ်ယဲန့ၣ်နီၤ. အဃိန့ၣ် အိၣ်ကဒီးဝဲတယံာ်တမီၢ်ဘၣ်နီၤ, အိၣ်ကဒီးဝဲတလါခံလါဘျဲၣ်ဘျဲၣ် ကဘၣ်ဖဲဝဲဒၣ် December လါ, 12 လါဘဲန့ၣ် ဘၣ်ဖဲတၢ်ဂိၢ်ခါန့ၣ်နီၤ. ပှၤနီၢ်ဒီမါဝၤအိၣ်ကဒီးဝဲခံဂၤက့ၤ တၢ်တဲဝဲဒၣ်, အဝၤန့ၣ် ပှၤကိးဒၣ်အမံၤလၢဖါထိၣ်လ့နီၤ. ဖါထိၣ်လ့တဂၤန့ၣ်ဒီး အမါတဂၤန့ၣ် အတၢ်ဒၢပှၢ်ပှၢ်တဃဲနီၤ, တၢ်တနၤန့ၣ် ကဘၣ်ဖဲ 8 နၣ်ရံၣ်ဘျဲၣ်ဘျဲၣ် 9 နၣ်ရံၣ်န့ၣ် ပှၤဒီးအမါန့ၣ် ဒၢပှၢ်ဒီးအဖိကအိၣ်ဖျဲၣ်လီၤနီၤ, ဟီၣ်ကိးပသူဝဲလၢာ်လီၤနီၤ. ဟီၣ်ကိးပသူ ဟီၣ်ကိးပသူလီၤ. ပှၤအဝၤဒ်သ့ၣ်ညါဝဲဒၣ်လံနီၤ, အမါဒီးအမါဒီးဟၢဖၢဆါဒီးဖိကအိၣ်ဖျဲၣ်လီၤ. တဘျီန့ၣ် အဝဲစံၣ်လီၤတူတူတူဖဲတၢ်ခံးကျါန့ၣ် လဲၤဝဲဒၣ်လၢဂိၤစွဲဖံသးပှၢ်တဂၤန့ၣ်ဟံၣ်န့ၣ်နီၤ, တၢ်မၤတမ့ၢ်ဒၣ်ဖံဘံၣ်ဆၢဘၣ်, လဲၤဝဲဒၣ်လၢဂိၤစွဲဖံသးပှၢ်ကဒီး ဃၣ်ဃၢၤဒီးတဂၤအိၣ်. တဘျီန့ၣ် ပှၤဂိၤစွဲန့ၣ် ဟဲစံၣ်လံ ဟဲစံၣ်ပျးဝဲဒၣ် ဖါထိၣ်လ့အခံန့ၣ်နီၤ, ဟဲစံၣ် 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 တုၤလီၤလၢပှၤဖါထိၣ်လ့ဒ်တၢ် နဖိကအိၣ်ဝဲ နသူၣ်ကိၢ်သးဂီၤ နသူၣ်ခုသးခု နကဘၣ်မၤမနုၤမနုၤကဒီးဘၣ်လၢ တမ့ၢ်ဘၣ်ဖံတဲဝဲဒၣ် အံၤဒ်ဘၣ်မၤစၢၤနၤ စုထံးခီၣ်ထံးမနုၤဒုးအိၣ်လဲၣ်တဲဝဲ. ဖံလံၤဧၢ တၢ်လီၤတိၢ်လီၤဆီဒုးလၢအဂုၤအဂၤတအိၣ်ဘၣ်, ကတဲာ်ကတီၤဘၣ်ထံချီသ့ၣ်မတၤ ဒီးအဝဲဒၣ်တယီ တိၢ်လီၤတယီသံသိသ့ၣ်မတၤ လၢတယီတမံၤမံၤ ပှၤတဘျီန့ၣ် ဖံသးပှၢ်န့ၣ်တဲပျးလီၤ ပှၤဝဲပဝဲဒၣ်ဖဲဖးကပူၤန့ၣ် ဖးကွၢ်တ့ၢ်န့ၣ်တဂၤလီၤနၤ. ပှၤမ့မ့ၢ်လၢအမါဒ်ဟီၣ်ကိးပသူလဲၤလိၤနီၤ, ပှၤမ့မ့ၢ်လၢဂိၤစွဲန့ၣ် ကလဲၤလိၤနၤ ဒုးအၢဖျဲၣ်ဒၣ် ကဲဖုလံၤမုၢ်ဆူၣ်မ့ၢ်နၢၤဒီး ဖံလံၤပှၢ်ဆူၣ်မနၤ ပှၤဘၣ်မနုၤဃိလဲၣ် ဖါထိၣ်လ့တဂၤအမါန့ၣ်နီၤ ပှၤဘၣ်ပျဲဒုးအိၣ်ဖျဲၣ်အီၤကီတစဲးဖိ, ဘၣ်မနုၤဃိလဲၣ် ကဲဒၣ်အဒၢသီသီကတၢၢ်တဖျၢၣ်. အဃိန့ၣ် ပှၤပိာ်မုၣ်လၢဒၢသီသီကတၢၢ်တဖျၢၣ်န့ၣ်ဟီဒ်န့ၣ် ပကတဲမး အတကွၢ်န့ၣ်အံၣ်ဝဲတနၤ, အတကွၢ်အံၣ်လီၤဒီး အအိၣ်ဖျဲၣ်န့ၣ်ဘၣ်ကီ, အဃိန့ၣ် ပှၤဘၣ်မၤန့ၢ်အီၤကဘှီကဘှီ ပှၤဘၣ်ဟ့ၣ်ဂံၢ်ဟ့ၣ်ဘါ ပှၤဘၣ်ကလဲၤလိၤနၤ. ပှၢ်ဝဲကၢကၢကၢ ပှၢ်တဘျုးနၣ်ရံၣ်ယဲနၤ တဘျီန့ၣ် အဖိန့ၣ်အိၣ်ဖျဲၣ်လီၤနီၤ. အိၣ်ဖျဲၣ်ဘၣ်လၢပိာ်ခွါအဖိနီၤ ပှၢ်တၢ်မဲာ်တူၢ်မဲာ်သၣ်နၤဒ့တၢ်လီၤအဲၣ်ဂ့ၤမးနီၤ ဖိသၣ်အိၣ်ဖျဲၣ်လီၤသးဒီး အါတက့ၢ်လၢလီၤအဲၣ်လီၤကွံလီၤနၤနီၤ. ပှၤထိၣ်သူထီၣ်က့ၤဝဲအသွံၣ်အသွ့ဝံၤတဘျီလၢ ပှၢ်ပှၤတဲအီၤ ကဲဖုလံ ဖံလံ အံၤဒ်နဖိခွါအိၣ်ဖျဲၣ်လီၤလံနီၤ. ပှၢ်တဘျီန့ၣ် အဝဲသူၣ်ခုသးခုနၤနီၤ. တဘျီမ့ၢ်အမါဒ်တၢ်တသ့ၣ်ညါတဲလီၤ ပှၤအိၣ်ဖျဲၣ်လီၤမ့ၢ်ဒီး အဝဲန့ၣ် မၤန့ၢ်အီၤဒီးလၢၢ်ကိၢ်သွးတဖျၢၣ် ပှၤဘိၣ်နီၤလၢတၢ်က့ညါတနံၣ်က့အထၢကူက့အသ့ၣ်ညါဘၣ်နီၤ. ပှၤကျံလီၤဟၢဖၢန့ၣ် ဘၣ်မနုၤဃိ ပှၤလၢအိၣ်ဖျဲၣ်လီၤဝံၤနီၤဒ်န့ၣ် အဟၢဖၢန့ၣ် အသွံၣ်န့ၣ် ကၢၢ်ကိၢ်လိာ်သး အသွံၣ်တဃာ်သ့ၣ်တဖၣ်န့ၣ် နကဘၣ်မၤလီၤကဘှံးဂ့ၤ ဒ်သိးမ့ၢ်ဟဲလီၤပျၢ်ဒီးကကိၢ်ညါဝဲ ကကိၢ်ညါလီၤဖးဒိၣ်နီၤ. မ့ၢ်တကိၢ်ကၢၢ်ကိၢ်လိာ်သး မ့ၢ်နဟၢဖၢလၢာ်လိၤဒီး ကဲထီၣ်တၢ်ဆါဖးဒိၣ်တခါသ့သ့လီၤ. အဃိန့ၣ် ဂိၤစှၤလၢညါသ့ၣ်တဖၣ်န့ၣ် နဘၣ်တဲဖးလီၤပတြၢၤညါနီၤ. တၢ်လဲၤထီၣ်လဲၤထီတအိၣ်နာ်က့သ့ၣ်န့ၣ် လၢတၢ်သ့တၢ်ဘၣ်သနၢၣ်သနၢၣ်ဒၣ်ဝဲန့ၣ် ပှၢ်ထံဆးနီၤနီၤ လီၤပတြၢၤတပှၢ်လီၤ. တဘျီဒီးမၤဝဲပှၢ်အမါန့ၣ်နီၤ ဒီးဘိၣ်ဘံထီၣ်လၢအခိၣ်သၣ်ဃံန့ၣ်နီၤ ဖူထီၣ်လၢတယီန့ၣ်နီၤ ပှၢ်ဟၢထီၣ်သးမူမူနီၤနီၤ. ပှၤကညီဒ်နသ့ၣ်ညါတဲလီၤဒီး ဒ်သိးကီၤလၤဝါကၢ်ပျံၤဘၣ် ကီၤလၤဝါကၢ်ပျံၤန့ၣ် ထံၣ်ဃာ်အိၣ်ဖျဲၣ်ဖဲမဟါဒီး အီလၢထံအီလၢနိ ဟးတီၢ်သးလၢဆ့ကၤ လဲၤဖၠးတဘ့ၣ်လၢစနိကျါဟ့ၣ်စဘဲလီၤ. မ့ၢ်ပှၤကညီဒ်ပှၤ ကလီအီလၢထံကဘိၣ်ဒ်ဒီလါနီၤနီၤ. အဃိန့ၣ်လီၤဒီး နဒ်တမ့ၢ်ယကျၢၤယဘၣ် တၢ်ယနၢ်ဟူဘၣ်ဒီး ယထံၣ်ဘၣ်ယန့ၣ်ယလီၤနီၤနီၤ. တဘျီဒီးပှၤ ဘျီဒီးအဝဲမၤအိၣ်ဖျဲၣ်ဒီးဖိသၣ်ဝံၤမူမူနီၤနီၤလီၤ အဝဲသ့ၣ်ဆ့ၣ်နီၤတဲသကိးတၢ်ယဟီယအီထံချီအီနိချီဝံၤတဘျီဒီး ကဲဒၣ်ဖံလံဧၢနီၤ ဖံလံကက့ၤလီၤတပဲာ်ဒီးနၤ အီ တမ့ၢ်ဘၣ်ဖံလံ တဲဝဲဒၣ် ဘၣ်ဃးပှၤတဲဟူထီၣ်သါလီၤ ဘၣ်ဃးဒၣ်ဖံဘံၣ်ဆၢန့ၣ် အဂ့ၢ်အကျိၤနသ့ၣ်ညါယမ့ၢ်ဧါ. ဖံဘံၣ်ဆၢဒုးသ့ၣ်ညါမး တဲဝဲဘၣ်လီၤဖံတဲဝဲဒၣ် အတမ့ၢ်ဘၣ်ဖံလံ တဲဝဲဒၣ် လၢညါပူၤကွံာ်တလါခံလါန့ၣ် ပှၤဖိသၣ်လၢအိၣ်ဖျဲၣ်လီၤသီန့ၣ် အတၢ်သံပူၤကွံာ်န့ၣ်ခံဂၤ နနၢ်ဟူမ့ၢ်အတၢ်သံစူၣ်သံဒူကွံာ်တၢ်ခံဂၤ တၢ်တဲဝဲဒၣ် ခီဖျိလၢတနီၤနီၤန့ၣ် တဲဖှိၣ်ဝဲဒၣ်လၢဖံဘံၣ်ဆၢန့ၣ် အိၣ်ဒီးအယိၤအပျဲၤ အိၣ်ဒီးအဝံအနါ အဃိန့ၣ် ပှၤဖိသၣ်တဂၤလၢအသံန့ၣ် ဟဲခီဖျိလၢအီၤလီၤ. ဘၣ်မနုၤဃိလဲၣ်န့ၣ် ကဲဒၣ်ပှၤကညီတဂၤလၢ တဲဝဲဒၣ်တမၤတမူတကိးဘၣ် ဖံသးပှၢ်န့ၣ် ဟ့ၣ်ပလီၢ်ဃာ်တမၤတမူတကိးဘၣ်. နမ့ၢ်တနၤနၤနခိးကွၢ်ဝဲဒၣ် ခဲမုၢ်ဆ့ၣ်န့ၣ် ဘၣ်ဃးလၢနဆွေနမျိုးနမုၢ်အဖါတံၢ်နမိၢ်ပှၢ်မ့ၢ်ဟဲကွဲ ဟဲကွဲကလၤသ့ၣ်မတၤ ဟဲကံၢ်စုန့ၢ်နဖိလံၤ ဟဲကွဲန့ၢ်နဖိခွါတဂၤအကလၤန့ၣ် တဲဝဲဒၣ် နခိးကွၢ်ဝဲ ဖံဘံၣ်ဆၢန့ၣ် ကဘၣ်ဟဲပာ်လီၤတံၢ်လံ တဲဝဲဒၣ်. အမ့ၢ်ဟဲန့ၣ် လံၤတက့ၤ နတဘၣ်လိၣ်ပျဲထီၣ်လၢဟံၣ်ပူၤတဂ့ၤ. နမ့ၢ်ပျဲထီၣ်လၢဟံၣ်ပူၤဒီး ဘၣ်ဃးလၢတၢ်သူၣ်ဖှီၣ်သးဖှီၣ် တၢ်သူၣ်အုးသးအုးဒီး ကလီၤတီလိာ်နခိၣ်လီၤ. တမံၤတမံၤန့ၣ် ခိးကွၢ်ဝဲ အတၢ်ကဘၣ်ဟဲပာ်လီၤတံၢ်လံဝဲဒၣ်. အဃိန့ၣ် တသ့ဖဲသ့နီၤ နကဲဒ်ချုးဒ်သိးလၢတဟဲထီၣ်ဘၣ်ဟံၣ်ပူၤန့ၣ် နဂုာ်ကျဲးစၢးမၤတခီ တဲဝဲဒၣ်. အဃိန့ၣ်ဒီး ဘၣ်ဃးလၢကဲဒၣ်ပှၤဝံပှၤနါ ပှၤယိၤပှၤပျၢၤဒီး ပတသ့ၣ်ညါလီၤတံၢ်အမျးကယၤပှဲၤပှဲၤဘၣ်. အဃိန့ၣ်ဒီး တၢ်ပျီၢ်န့ၣ်ဂ့ၤန့ၢ်တၢ်အူဖံလံ. အဃိန့ၣ်ဒီး အံၤဒ်မုၢ်ဒုး ဟးထီၣ် မုၢ်ဒုးခံးလီၤဖးယီၤလံ တဲဝဲ ဖံဧၢ ဖံလံဧၢ တဲဝဲဒၣ်. အံၤဒ်ဖံဒုးကက့ၤထီၣ်တပဲာ်ဃိဒီး ဒ်သိးတဲနၤန့ၣ်ဖံလံ တဲဝဲဒၣ်. အဃိန့ၣ်ဒီး နတဘၣ်လိၣ်လဲၤဆဲးဖံဘၣ်. ဖံဒီးဟံးဝဲဒၣ်ဖံလီၤ တဘူးဒီးယဖံက့ၤသ့လီၤ. အဂၤတမံၤန့ၣ် နဖိနမါဒီးအိၣ်ဖျဲၣ်လီၤသီဒီး ကဟုကယာ်လၢနဖိန့ၣ် တၢ်တဲအီၤ ဖံဧၢနီၤ တမံၤတမံၤဒီးတၢ်ဘျုးလီၤနီၤ လၢနသူၣ်အိၣ်သးအိၣ်ဒီးနစေတနာ နအဲၣ်ကွံ နအဲၣ်ဘၣ်ပှၤ နကွံဘၣ်ပှၤနီၤ နဟဲမၤစၢၤဘၣ် တၢ်တဲအီၤ. တဘျီန့ၣ်ဖံတဲတဘၣ်နီတမံၤဘၣ်. တဘျီန့ၣ်ဖံသးပှၢ်န့ၣ် စံၣ်လီၤလၢက့ၤဝဲလၢဟံၣ်န့ၣ်နီၤ ပှၤ မ့မ့ၢ်လၢဖါထိၣ်လ့ဒီး ပှၤနီၣ်ဘၣ်ဝဲဒၣ်ဖံသးပှၢ်န့ၣ် တၢ်ကတိၤဒ်န့ၣ်နီၤ မံတန့ၢ်ဘၣ် ဒီဒီနၤကျၢၤသူၣ်ကိၢ်သးဂီၤတၢ်လၢအဖိခွါဆံးတဂၤန့ၣ်အဂီၢ်န့ၣ်နီၤ မံတန့ၢ်ဘၣ်ပၢၢ်တုၤလၢမူဝဲဒၣ်ပံလ့ပံလ့ ပှၤဂဲၤထၢၣ်ဖီတ့ထီၣ်လံနီၤနီၤ ပှၤကဘၣ်ကတဲာ်ကတီၤထီၣ်သးလၢကဘၣ် ပကတဲတ့ၢ်မးဘၣ်ဃးလၢ ဆီညၣ် မ့ၢ်ထိၣ်ဒ့ၣ်ညၣ် ဒီးသ့ဒီးမ့ၤနီၤ ဒီးလုၢ်ဝါသ့ၣ်မတၤ ဒီးမ့ၢ်တီသ့ၣ်မတၤ ဘၣ်မနုၤဃိလဲၣ် နသ့ၣ်ညါတၢ်လီၤ ပှၤကညီလုၢ်လၢ်လၢညါသ့ၣ်တဖၣ်န့ၣ်နီၤ ကတဲာ်ကတီၤဝံၤလီၤဒီး ပှၤတကၠိဖိန့ၣ် မုၢ်ဝါထီၣ်တုၤညါယလီၤနီၤ. မုၢ်ဝါထီၣ်တုၤလီၤဒီး ဘၣ်ဃးဒီးပှၤဒူဖိတဝီဖိဖဲဘၣ်ဃးလၢမုၢ်အဖါတံၢ် ပှၤဆွေမျိုးသ့ၣ်တဖၣ်န့ၣ်နီၤ နၢ်ဟူဝဲဒၣ်လၢအပှၤ မ့ၢ်ဘၣ်ဃးလၢကၠီၤထိၣ်လ့အဖိခွါဒီးအိၣ်ဖျဲၣ်ထီၣ်လံနီၤ ပှၤဝဲကဟဲဆၢဂ့ၤဆၢဝါယနီၤ ပှၤမုၢ်လံၤမုၢ်ပှၢ်ဟဲဒီဒူၣ်သ့နီၤ ပှၤဟဲထီၣ်ဟံၣ်ပူၤန့ၣ် ဘံဘူပြး ပှၤတနီၤနီၤန့ၣ် ပှၤကၠီဝဲဖိသၣ်တဂၤဝံၤတဂၤ တဂၤဝံၤတဂၤ ပှၤအဲၣ်ဖူလဲၤဖူသူဒီး ပှၤကံန့ၢ်ဒီးစုနီၤ ပှၤထူကဖၣ်သးကမဲာ်ဒီး ပှၤဆၢဂ့ၤဆၢဝါဖဲန့ၣ်နီၤ. မ့မ့ၢ်လၢအဝဲဒၣ်ဖါထိၣ်လ့အီၤဒီး ပကတဲမး ဆၢထၢၣ်ကွၢ် ဟးကွၢ်ဝဲတၢ်ဆါကွၢ်ယၢ်ဟီ ယၢ်ဟီမ့ၢ်တၢ်လီၤတိၢ်လီၤတဲာ် ကအိၣ်တကၠိကၠိယၤ မ့ၢ်ပှၤမ့ၢ်လိၣ်ဘၣ်လီၤဒီးမ့ၢ် တဘျုးတၢ်ယၤမ့ၢ်မိၢ်ဖိခွါဖိဒီး ပှၤမ့ၢ်လိၣ်ဘၣ်ဒီး ပှၤမ့ၢ်တဲဒီး လဲၤဟံးလဲၤမၤပှဲၤန့ၢ်ဝဲခဲလၢာ်လီၤ. ဟးစးတကွၢ်တၢ်ဃဲ ဃဲဃဲဃဲနီၤ ဟးစးကွၢ်တၢ်န့ၣ် ပှၤလၢတီၤချၢန့ၣ်နီၤ အဝဲသ့ၣ်သ့ၣ်န့ၣ် ဂၢၤဃာ်ဟံၣ်န့ၣ် ဂၢၤဃာ်တၢ်လၢတီၤလၢနသ့ၣ်ညါတၢ်လီၤ တမ့ၢ်လၢဘံလၢမံၤဘၣ် တီၤလၢဝၣ်တက့တက့က့သ့ၣ်တဖၣ်နီၤ လၢတီၤချၢန့ၣ်နီၤ ဖံသးပှၢ်ဆၢထၢၣ်ဝဲတဂၤ ခိၣ်သၣ်ဃံန့ၣ် ဝးဟၢကျါနီၤ ခိၣ်သၣ်ဃံဒ်လီၤဂာ်ဒီးတခွံဘၣ် လီၤဂာ်ဒီးတပှံၤဘၣ်ရၤလီၤဝဲက့န့ၣ်နီၤ ဒီးအဃဲၤပဲဒီးဝါပဲာ်ကျါကွၢ်ကၠိထီၣ်လၢအယံၤန့ၣ်နီၤ တဘျီဒီးပှၤဖဲပှၤကညီဘံဘူစၢၤသၢဂၤန့ၣ် အဝဲဟဲဝဲနုာ်လံနီၤ ဟဲဝဲနုာ် ဟဲဝဲ ဟဲထီၣ် ဟဲတုၤလၢဟံၣ်ခီၣ်ထံးန့ၣ် တချုးထီၣ်ဃီဘၣ်ဒီး ပှၤကၠီၤထိၣ်လ့န့ၣ် အဝဲလဲၤချ့ဘၣ်န့ၣ် ထံၣ်ဝဲဒၣ်လၢဖံဘံၣ်ဆၢန့ၣ် အဝဲဟဲထီၣ်နၤဧၢနီၤ ပှၤတဘျီဝဲလဲၤစံၣ်မၤရီလၢဝဲတြီတ့ၢ်ဝဲကျဲညါ, ဒီးဖဲလဲၣ်ဖံတဲဝဲဒၣ်, မ့ၢ်နတၢ်တနံၤညါမ့ၢ်နတၢ်လိၣ်တၢ်လဲၤအိၣ်မနုၤလဲၣ်ဖံ သံကွၢ်လီၤဒီး ဖံသးပှၢ်န့ၣ်ကွၢ်ထီၣ်အမဲာ်န့ၣ်, တမ့ၢ်ဘၣ်ဧၢ ဖံလံၤတဲဝဲဒၣ်, သးဝဲဒၣ်သးနၢ်ဟူလၢဒီး နဖိန့ၣ်ဖိခွါတဂၤအံၤ တၢ်အိၣ်ဖျဲၣ်လီၤအတၢ်ဂ့ၤမးဝါဂ့ၤမးတဲဝဲဒၣ်, သးဆိကမိၣ်သး သးသူၣ်အိၣ်သးအိၣ်ဒီး သးကဟဲကွဲန့ၢ်အကျါ သးကဟဲက့ၤန့ၢ်စု သးကဟဲဆၢဂ့ၤဆၢဝါ သးကဟဲထုကဖၣ် သးကမဲာ်ညါကဲန့ၣ်တၢ်လဲၣ် ဖံလံၤတၢ်လၢအဂုၤအဂၤတအိၣ်ဘၣ် ပှၤ တဘျီန့ၣ် ဖးထိၣ်လ့ၣ်န့ၣ် တၢ်လီၤကမၢဘၣ်အံၤနီၤနီၤ, ဖံတဂၤအံၤဒီး တပိာ်တမူတပိာ်တကိးဒီး မ့ၢ်အလဲၤသ့ၣ်ညါဒၣ်ဟီလဲၣ် လၢသးဖိန့ၣ်ကဲဒၣ်ပိာ်ခွါ, အဆွေအမျိုးတနီၤနီၤမးတသ့ၣ်ညါဘၣ် အဖိန့ၣ်ကဲဒၣ်ပိာ်ခွါနီၤ. ဖံတဂၤဒီး တမ့ၢ်လၢပှၤမုၢ်နီၢ်လၢၤဘၣ်, တမ့ၢ်လၢပှၤမ့ၢ်ဆ့မုၢ်ဂီၤလၢၤဘၣ်နီၤ, ကဘၣ်မ့ၢ်ဒၣ်ပှၤအိၣ်ဒီးပှၤယိၤ ပှၤအိၣ်ဒီးပှၤပျဲၤလီၤတံၢ်လီၤဆဲးလံနီၤ. ပှၤတဘျီန့ၣ် အဝဲသ့ၣ်တမုာ်ဘၣ်နီၤနီၤ, အဝဲသူၣ်တမုာ်သးတမုာ်နီၤ, ဘၣ်ဆၣ်န့ၣ် ကဘၣ်တဲပလၢၤဝဲနီၤ. ဒီးတမ့ၢ်ဘၣ် ဖံတဲဝဲ တၢ်တနံၤညါဒီး တၢ်ဘံဘူစၢၤသၢတဲဝဲဒၣ်, အဂၤတမံၤဒီးသးမါတဂၤအံၤဒီး ဒီးအိၣ်ဖျဲၣ်လီၤဖဲမဟါဒီး ဒီးလီၤဘှံးလီၤတီၤဒီး အိၣ်တဆူၣ်အိၣ်တချ့ဘၣ်တဲဝဲဒၣ်, တမံၤတမံၤဒီးတလိၣ်ဟဲထီၣ်ဘၣ်တဲဝဲဖံ. ပှၤဒီးဖံသးပှၢ်န့ၣ်ဒီး တသ့ဖဲသ့ဒီးဘၣ်သးဟဲထီၣ်န့ၣ်နီၤ, ပှၤဂ့ၢ်လိာ်ဝဲလဲၤလၢ တမ့ၢ်ဘၣ် ဖံတဲ တမ့ၢ်လၢဖံလဲၤထီၣ်ဒီး ဖံတမၤဘံဘူစၢၤသၢန့ၣ်သုဘၣ်, ဖံအဲၣ်ဒိးလၢကၠီၤအဲၣ်ဂၤနဖိန့ၣ် တထံၣ်ခံထံၣ်ဘၣ်လီၤ. ပှၤ မ့ၢ်လၢဖးထိၣ်လ့ၣ်ဒီးပှၤဂုာ်ကျဲးစၢးတဲလဲၤလိာ်နၤနီၤ, အဝဲဖံသးပှၢ်န့ၣ် ကဟဲထီၣ်ဒီးကဟဲထီၣ်နၤ, ကဟဲထီၣ်နာ်က့သ့ၣ်ဒီး ပှၤတြီဝဲလဲၤလိာ်နၤနီၤ, ပှၤမ့ၢ်တဲလၢဝဲဒၣ်တပာ်ကဲဝဲသူၣ်က့သးပှၢ်ဝဲသ့ၣ်မတၤဒီး အဝဲတခဲဝဲလၢၤဘၣ်. ဘၣ်မနုၤဃိလဲၣ် လၢဖိခွါတဂၤအဂီၢ်ဒီး ဖံသးပှၢ်ဒီးတပျဲဟဲထီၣ်ဘၣ်, ဖံသးပှၢ်မ့ၢ်ဟဲထီၣ်ဒီး သးဖိခွါတဂၤဒီး အတၢ်ကဘၣ်သံဒ်သိးဖိသၣ်လၢညါသ့ၣ်တဖၣ်န့ၣ်လီၤနီၤ. ပှၤဒူဖိတဝီဖိကွၢ်မၤတၢ်တဂၤဒီး အဝဲကွၢ်ထံဖံဘံၣ်ဆၢန့ၣ်နီၤ. ပှၤ ဖံဘံၣ်ဆၢဂ့ၢ်လိာ်ဂ့ၢ်လိာ်ဂ့ၢ်လိာ်လဲၤလိာ်ဂ့ၢ်လိာ်တန့ၢ်ဘၣ်လီၤဒီး သ့ၣ်ညါဝဲလဲၤထီၣ်တန့ၢ်ဘၣ်နီၤ. ပှၤတဘျီန့ၣ် ဝဲဃၣ်လီၢ်ခံဖး, ဃၣ်လီၢ်ခံလီၤ ဝဲကွၢ်ဟ့ဝဲဒၣ် ဝဲဒၣ်ဖးထိၣ်လံၤမဲာ်သၣ် ဝဲအိၣ်မးဟ့ယီၤမဲာ်သၣ်ကျ့လံတက့ၢ် ကၠီဝဲကဲဘှဲၣ်ကတဲဖးဆ့မဲာ်လိာ်နီၤဝဲန့ၣ်နီၤ. ဝဲဖးထိၣ်လံၤန့ၣ် ဝဲဖုးမၤစၢၤဖုဒီး ဝံၤဒီးဖံသးပှၢ်ဒီးကွၢ်ဟ့ဒီးမ့ၢ်အမဲာ်သၣ်ဟ့အိၣ်ဒီးလဲၣ်နီၤ. မ့ၢ်ဖျါလီၤပျံၤလီၤဖုးတကၠိၣ်အံၤနၤတဲတဘၣ်ဘၣ်တၢ်န့ၣ်. တဘျီန့ၣ် ဖံသးပှၢ်န့ၣ် ဒ်သိးတၢ်သူၣ်ဒိၣ်သးဖျိးနီၤ ဝဲဟဲက့ၤန့ၣ်, ဟဲက့ၤလီၤကွၢ်လီၢ်ခံဘျး က့ၤက့ၤတခါက့ၤက့ၤကွၢ်လီၢ်ခံဘျးနီၤ. တဘျီဒီး ဖးထိၣ်လံၤန့ၣ် တၢ်လီၤတိၢ်လီၤဆီဘၣ်ယဲနီၤ. ဖံသးပှၢ်န့ၣ် ကွၢ်လီၤလီၢ်ခံန့ၣ် တမ့ၢ်အကွၢ်လီၤလီၢ်ခံယိယိဘၣ်. ကွၢ်ထီၣ်ဝဲလၢပှၤအဲၣ်ဂၤဖိသၣ် ပှၤကၠီၤဖိသၣ်သ့ၣ် အကျါသ့ၣ်တဖၣ်န့ၣ်နီၤ. ကွၢ်ထီၣ်လီၤဒီး လ့ၣ်လီၤပျံၤဖးထီပျီဒီး ဒ်သိးဝဲသးဝံၤလီၤဒိ ဝဲတၢ်ခိၣ်စူၤထီၣ် ဝဲတၢ်ခိၣ်ထံလီၤဒီး အဘၣ်သးအီၣ်ဒီးန့ၣ်ထံဧါ, လ့ၣ်လီၤပျံၤဖဲခါဂဲၤထံးန့ၣ် တဖုဘၣ်. ပှၤ ဖးထိၣ်လံၤကွၢ်ဒီးဝဲဖုးမၤစၢၤဖုးလီၤကမၢကမၣ်နီၤ. တဘျီဒီးတၢ်က့ၤက့ၤက့ၤကွၢ်လီၢ်ခံ က့ၤက့ၤက့ၤကွၢ်လီၢ်ခံ တၢ်တနၢလီၤလီၤမၢ်ဖဲန့ၣ်. ပှၤ တဘျီဒီးက့ၤတလီၤလံ ပှၤဖးထိၣ်လံၤန့ၣ် သးဟဲ ကသးဟဲက့ၤ ဟိထီၣ်က့ၤတစဲးဝဲနီၤ. ပှၤ ဟဲက့ၤထီၣ်လၢပှၤတမှံန့ၣ် ကဲမုၢ်ဂၢ်ဖါတံၢ်သ့ၣ်မ့ၢ်တၢ်လိၣ်တၢ်လဲၤမ့ၢ်ညါသိးသ့ၣ်မ့ၢ်တဘျုးတၢ်ယၤလိၣ်အိၣ်ယၤ မ့ၢ်လိၣ်ဒီးဝဲလဲၤဟံးဝဲနီၤ. ပှၤ မၤဝဲလဲၤလိၤနီၤ. ပှၤအဲၣ်ဂၤဖိဒံဖိ ပှၤဆၢဂ့ၤဆၢဝါ ပှၤထုကဖၣ်သးကမဲာ်တဂၤဝံၤတဂၤ တဂၤဝံၤတဂၤနီၤ. ပှၤတၢ်တဲဝဲဒၣ်ဝဲကၢၤဝဲဒၣ်ဒီဒီနံၤယဲနီၤနီၤ. ကၢၤဝဲဒၣ် 6 နၣ်ရံၣ် 7 နၣ်ရံၣ် မုၢ်ဟါတုၤနီၤ. မုၢ်ဟါတုၤတဘျီဒီး ပှၤတမှံသ့ၣ်တဖၣ်ဒီးက့ၤဝဲန့ၣ်နီၤ. တချုးက့ၤဘၣ်ဒီး ပှၤဆၢဂ့ၤဆၢဝါကၠီၤထိၣ်လံၤန့ၣ် အဖိဒီးအမါဒီးအဟံၣ်ဖိဃီဖိသၢဂၤန့ၣ်နီၤ. က့ၤက့ၤက့ၤလၢာ်လီၤပှၤ အိၣ်ဒီးကလၢအကစၢ်ဟံၣ်ဖိဃီဖိဒီး ကဘၣ်အီၣ်ကဘၣ်အီလီၤနီၤ. ပှၤဖးထိၣ်လံၤန့ၣ်နီၤ ဂဲၤဝဲတပျၢၤဝဲဖဲကီၢ်ပူၤန့ၣ် ပှၤပၢၤပၢၤဝဲ 8 နၣ်ရံၣ်ဝံၤညါ 8 နၣ်ရံၣ် အီလံထံအီလံနုာ်လီၤ အီၣ်မ့ၤအီထံလၢအဖိအမါဝံၤဘၣ်ဒီး ပှၤဒီးတၢ်ဘှံးတၢ်တီၤသးယဲနီၤ တၢ်တနၤညါဘၣ်ဒီးလၢတၢ်ဂိၢ်ဒိၣ်ဒီးကတၢၢ်ယဲနီၤ တၢ်တဲဝဲဒၣ်. တဘျီဒီး အဝဲက့ၤနုာ်ဝဲဒီးကိးပူၤန့ၣ်နီၤ ခးတံၢ်ဝဲအခံဒီးသီးဃဲနီၤ ခးတံၢ်ဝဲအခံန့ၣ် ကြဲးအိၣ်မူးမူးနီၢ်နီၢ်လီၤ ကြဲးသ့ၣ်ပၣ်သ့ၣ်တဖၣ်န့ၣ်. တဘျီမံဝဲဖဲဒီးကိးပူၤန့ၣ်နီၤ မ့ၢ်အမါဒီး ပကတဲမး အဖိခွါန့ၣ်မံတၢ်ခၢၣ်စး, အမါန့ၣ်မံဝဲလၢတကပၤ အဝဲန့ၣ်မံလၢတကပၤ တၢ်တမံဝဲလၢ တမံမ့ၢ်အိၣ်ထံးလီၤ မ့ၢ်အိၣ်ထံးကူၣ်ဝဲလၢဝဲတကပၤမးဒီးယၤ မံနီၤဖီဃုလိာ်သးပှဲၤဒီးတၢ်အဲၣ်တၢ်ကွံနီၤနီၤ. အဃိန့ၣ်လၢတၢ်ဘှ့ၣ်တၢ်ဘှီၣ်အပူၤန့ၣ် တၢ်တသီၣ်တၢ်တသဲဘၣ် တၢ်တနၤညါအံၤနီၤနီၤ. တဘျီတဘျီဒီး ဖးထိၣ်လ့ဒီးအမါန့ၣ် မံဝဲဒၣ်န့ၣ် မံ မံမံမံဒီးန့ၣ် ပှဲၤနၣ်ရံၣ်ပှဲၤနၣ်ဖီလၢတသ့ၣ်ညါဘၣ်. တဘျီန့ၣ်န့ၣ် အဘုၣ်အထွံၣ်ဖဲန့ၣ်တဒုယဲနီၤ တကၠီဖိန့ၣ် အထွံၣ်တဒုန့ၣ် မၤတၢ်သီၣ်လံနီၤ. အထွံၣ်တဒုန့ၣ် မၤတၢ်တကၠီဖိန့ၣ် ပှၤ မီ မီမီမီတကၠီဖိလီၤဒီး အထွံၣ်တဒုန့ၣ် အတၢ်ကအ့ၣ်ငံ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 ၣ် ဒ်သိးထွံၣ်ပျံၤန့ၣ်သုနီၤ. ဒ်သိးထွံၣ်ပျံၤဒီး ပှၤတကၠီဖိန့ၣ် အဖိန့ၣ်ဟီၣ်သီၣ်လံနီၤ. အဖိဟီၣ်သီၣ်လီၤဒီး အမါန့ၣ် ပျဲအီၤနုၢ် ပျဲအီၤနုၢ်အတၢ်န့ၣ် က့ၤနုာ်ထီၣ်ကဒါဒီး ပှၤတကၠီဖိလီၤဒီး တၢ်ဟဲထီၣ်လၢဃီလီၤန့ၣ် အဲ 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 ဝ့ၢ် တဘျီဒီး ဖးထိၣ်လ့န့ၣ် ဝဲနီၢ်သးလံနီၤ. ဝ့ၢ် ဒီးမတၤဒုးဟဲသီၣ်တခါလဲၣ်. ပှၤတဘျီန့ၣ် အဝဲဂဲၤထၢၣ်ဆ့ၣ်နီၤဃဲ ဂဲၤထၢၣ်ဆ့ၣ်နီၤကနၣ်ထံဝဲဒၣ် အတၢ်ဟဲသီၣ် အဲ အဲ တၢ်ဟဲယီၢ်သ့ၣ်ပၣ် တၢ်ဟဲယီၢ်ဖုဒါသီၣ်သ့ၣ် ကြဲး ကြဲး ကနၣ်ထံဝဲယၢ်ဟီ ယၢ်ဟီယၤ မ့ၢ်မတၤဒ်သိးမ့ၢ်နၢ်ကုယီၢ်ဟီဧါ, အဝဲဒိးကနၣ်ကုန့ၣ် အိၣ်ဃဲကနၣ်ဝဲဒၣ် တၢ်ဟးဝ့ၤဝီၤဝဲဒၣ်ဖဲဟံၣ်မဲာ်ညါန့ၣ်နီၤ, ဟံၣ်မဲာ်ညါသးလၢပူၤဖဲပှၤတမှံၤလီၤနီၤ, ကြဲ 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 အတၢ်ဟးဝ့ၤဝီၤ ကနၣ်ကနၣ်ကၠိဖိလီၤ တၢ်သီၣ်လီၤမး, သီၣ်လီၤမး တၢ်တသီၣ်နီတမံၤလၢၤ, တကၠိဖိလီၤ တၢ်ဟဲတကျီၤ တၢ်ဟဲတကျီၤလၢအကြဲးန့ၣ် တၢ်တကျီၤဝဲအကြဲးဘျီဒီး, ပှၤ တဘျီန့ၣ်ဝဲဂဲၤထၢၣ်လံနၤဧၢ, ဂဲၤထၢၣ်ကယီ ကယီကယီလၢအဝဲအုၣ်ဒီးပ့ၢ်ပိာ်ဃဲ လဲၤဆၢထၢၣ်ဝဲကြဲးမဲာ်ညါန့ၣ် ဝဲကိးဒီး, ဟ့, မ့ၢ်တဂၤလဲၤမုၢ်နၤတၢ်က့န့ၣ် တကျီၤကြဲးန့ၣ်, တဘျီတၢ်မၤဘှ့ၣ်ယုၢ်, တၢ်တစံးစၢၤယုၢ်ဘၣ် တကၠိဖိန့ၣ် တၢ်တကျီၤဒီးလံ ပှၤ, မ့ၢ်ဒီးဝဲခိၣ်ကဖီလံနၤ, ဟ့ ဒီးမနုၤလဲၣ်, မတၤတကျီၤကြဲးမုၢ်နၤတၢ်က့ တဲ ကၠီသူအီၤကၠီဝါ တဲပၠးဒ်တဝဲ, အတၢ်အိၣ်ဒီးဘှ့ၣ်ယုၢ်ကျါနၤ, ပှၤ, တၢ်တသီၣ်တသဲနၤနီၤ ပှၤတဘျီန့ၣ် ဝဲခိၣ်ကဖီလံနၤ, တကၠိဖိန့ၣ် အမါနီၢ်သးလံနၤ, အဝဲတဲန့ၣ် အနၢ်ဟူလံ အမါဒုးခိၣ်ကဖီထီၣ်လံ အမါပျံၤနၤ, တဘျီန့ၣ် အမါနီၢ်သးဒီး အမါသံကွၢ်န့ၣ်, ဒီး ပိာ်ဖုဖုဧါ, ဒီးမတၤနတဲလၢမတၤလဲၣ်တဝဲ, ဟ့ တသ့ၣ်ညါဘၣ်ဒီး ပိာ်မုၣ်ပှၢ် ပှၤဟဲတကျီၤကြဲးယၤမ့ၢ် ကၠီသူအီၤကၠီဝါသ့ၣ်ညါဘၣ် လၢပှၤဖီမုၢ်တကွၢ်မုၢ်ဒီး, ဒီးနကွၢ်ကၠိဖဲတၢ်ပူၤဃိတဆူန့ၣ်မးတဝဲ, တဘျီဖဲအကြဲးလွဲၢ်ကပၤ လၢတၢ်ဒူၣ်ကပၤထွဲတကပၤန့ၣ် အတၢ်အိၣ်လီၤတၢ်ပူၤဖဲန့ၣ်ဆူယဲနီၤ ကနဲသိးဝဲဒၣ်ခီၣ်မုၢ်န့ၣ်နီၤ, အဝဲဂီၤဂီၤခိၣ်ကကွၢ်ကၠိဝဲဒီး အဝဲဖုမၤစၢၤပှဲၤဒီး လၢဂီၤခိၣ်န့ၣ်ဒီး တချုးကွၢ်ဒီးဖဲတၢ်ပူၤန့ၣ် တၢ်ကွၢ်ကၠိအိၣ်ဒီးဝဲမဲာ်ချံတဖျၢၣ်ဒီး ဂီၤဟူလၢ, တဘျီဝဲဂဲၤလၢက့ၤ ဟ့, အဝဲဖုမၤစၢၤပှဲၤဒီး, ဝ့ၢ်, တဘျီဒီးအမါတဲအီၤမနုၤဘၣ်လီၤတဝဲ, အ့ တသ့ၣ်ညါဘၣ်တဝဲ ပှၤမၤမဲာ်ချံတတိၢ်လဲၣ်ဒီး ကကွၢ်ကၠိဒ်ဒီး, အဝဲကွၢ်ကၠိဒ်မဲာ်ချံအိၣ်ဂီၤဟူလၢ, ပှၤ တဘျီဒီးအမါန့ၣ်ဂဲၤထၢၣ်ဆ့ၣ်နီၤလံနၤဧၢ, အမါန့ၣ်ပျံၤညါနီၤ, ပျံၤညါ, တဘျီဒီးအဝဲ ကိးလံ မတၤလဲၣ်အိၣ်တၢ်ချၢန့ၣ်တဝဲဒၣ်, ယခးနကပၤလၢကျိနီၤတဝဲ, တဲကတၢၢ်လီၤဒီးဝဲထုးဒီးဝဲကျိဖဲဟံၣ်ထူၣ်ကပၤလီၤန့ၣ် အကျိတခိၣ်အံၤ, ထုးဝဲဃဲ, ကၠီမုၢ်တၢ်တစံးဆၢဒံးဘၣ် တၢ်တကျီၤလီၤလံနၤ, မတၤလဲၣ် တဲယခးလီၤအံၤတဝဲဒၣ်, ပှၤ တကၠီဖိတၢ်တကျီၤလီၤဘျီဒီး တၢ်ကလုၢ်သီၣ်ထီၣ်န့ၣ် အ့ ထိလ့, ယၤလဲၣ်ဖံတဲ, အုၣ်ထီၣ်နုၢ်ဖံကျဲတစဲးဖိမး, ဖံအဲၣ်ဒိးလဲၤအဲၣ်ဂၤဝဲဒၣ်နဖိခွါတစဲးဖိ, ဝဲနၢ်ဟူလီၤဒီး ပှ့ၢ်ထိလ့န့ၣ် ဝဲဖုမၤစၢၤဖုနီၤ, ကနၣ်ဝဲပှၤကလုၢ်သီၣ်တခါအံၤန့ၣ်, တမ့ၢ်ဒၣ်လၢပှၤဂုၤပှၤဂၤဘၣ်, မ့ၢ်ဒၣ်ဖံဘ့ၣ်ဆၢကလုၢ်လီၤ. ဘၣ်မနုၤဃိလဲၣ် ဖဲအတဲဘၣ်တၢ်လၢဖံဘ့ၣ်ဆၢန့ၣ် တဘျုးဘျီညါယံၤနၤနီၤ, အဃိန့ၣ် ဖီၣ်ဝဲကလုၢ်ဘၣ်လီၤ. တဘျီန့ၣ် အဝဲတစံးဆၢနီတမံၤဘၣ်, တဘျီန့ၣ် ဖံဘ့ၣ်ဆၢန့ၣ်တဲအီၤဒီး ဖဲလဲၣ်ဖံလံၤ, လဲၤဝဲနုာ်ဖံတစဲးဖိလဲၣ်, ဖံကလဲၤအဲၣ်ဂၤနဖိဝံၤဒီး ဖံလဲၤကွၢ်နဖိမဲာ်သၣ်တဘျးဒီး ဖံကက့ၤက့ၤလီၤ. ဝဲကနၣ်ထံလီၤဒီး ပှၤ တၢ်တစံးဆၢဘၣ်နၤနီၤ, တဘျီဒီး အဝဲဒၣ်ဖးထိၣ်လၢတစံးဆၢဘၣ်, ပှၤတကၠိဖိန့ၣ်သတူၢ်ကလာ်န့ၣ်နီၤ, တဘျီန့ၣ် အဖိန့ၣ်ဟီၣ်လံနီၤ အဖိန့ၣ်ဟီၣ်တဟီၣ်, ဟီၣ်တဟီၣ်, ဟီၣ်တဟီၣ်နီၤ, ပှၤဖိဟီၣ်လီၤဒုန့ၣ် ပှၤဖံဘ့ၣ်ဆၢလၢတၢ်ချၢန့ၣ်နီၤ, ပှ့ၢ်လၢလီၤဝဲဂဲၤပျုၢ်တၢ်န့ၣ်နီၤ, ဝဲကိးပသူလံနီၤ, ဟဲလဲၣ်, အုၣ်ထီၣ်ကြဲး, အုၣ်ထီၣ်ကြဲး, ယလီၤဒိသးဝံၤလီၤလံ, ယဘၣ်သးအီၣ်တၢ်လံ အုၣ်ထီၣ်ကြဲးမ့ၢ်ချ့, နတအုၣ်ထီၣ်မ့ၢ်တအုၣ်လဲၣ် အုၣ်ထီၣ်မ့ၢ်ချ့တဝဲဒၣ်, ယဘၣ်သးအီၣ်တၢ်လံ ဝ့ၢ် တကၠိဖိလီၤဒီး ပှၤဝဲတကျီၤကြဲးန့ၣ် တမ့ၢ်တကျီၤဝဲ ဝဲဝံၤဝဲကြဲး ခါခါခါ, ခါခါခါ, ဝဲတကျီၤလီၤ, ဒ်သိးဝဲတကျီၤအဲၣ်ဒိးမၤလီၤပှီၢ်ဝဲကြဲးန့ၣ် ကြီ, ကြီ ကြီ ကြီနၤ, အုၣ်ထီၣ်ကြဲး, ယတဲနၤအုၣ်ထီၣ်ကြဲး, အုၣ်ထီၣ်ကြဲး, ဝ့ၢ်လၢကအုၣ်ကညီၤန့ၣ် ဝ့ၢ်လီၤပျံၤတၢ်နီၤနီၤ, ဝ့ၢ် တဘျီဒီး ဖိသၣ်န့ၣ်ဟီၣ်လဲၤလိာ်ဒီး ဖိသၣ်ဒ်ဟီၣ်န့ၣ် လၢတၢ်ချၢန့ၣ် ဝဲဂဲၤပျုၢ်လၢတကျီၤလဲၤလိာ်, ပှၤဘၣ်သးအီၣ်တၢ်တကဲလၢၤဘၣ် နၢ်ဟူဖိသၣ်ကလုၢ်န့ၣ်နီၤ, တကျီၤကြဲးန့ၣ် ပှ့ၢ်ကြဲးသ့ၣ်ဖးတဘ့ၣ်န့ၣ်နီၤ ပှၤတကျီၤဆိတလၢတဲပှၤတၢ်ဟူးလဲၤလိာ်လီၤမ့ၢ်, မၤသးလီၤပှီၢ်လိၤလိၤတလီၤပှီၢ်လိၤလိၤန့ၣ်နီၤ, ပှၤ တဘျီဒီး မ့မ့ၢ်ဖး ပဝဲဒၣ်ဖးထီၣ်လ့န့ၣ်ဟီဒ်န့ၣ် ပကတဲမး အပျံၤခိၣ်တီန့ၣ် အပျံၤတၢ်လီၤ, ဘၣ်ဆၣ်သနာ်က့ကွၢ်ကဒါလၢအဖိမါန့ၣ်ဒီး အဖိမါတၢ်ပျံၤတၢ်, သးကညီၤဝဲအဖိခီဖျိအဲၣ်ဘၣ်အဖိဒိၣ်ဃီန့ၣ်နီၤ, တၢ်ပျံၤတၢ်ဖုးန့ၣ် ကဲထီၣ်က့ၤလၢတၢ်သူၣ်ဒိၣ်သးဖျိး တၢ်သူၣ်သ့ၣ်သးဟ့နီၤနီၤ, တဘျီဒီး ဖးထီၣ်လ့န့ၣ် အဝဲဂုၤလီၢ်ခံခံခါသၢခါ, တကၠိဖိန့ၣ် လ့န့ၣ်တဂၤဒီးတကျီၤကြဲးလဲၤလိာ်ဒီး ဖးထီၣ်လဲၤကံမးတိတိတဖိယီၢ်ညါကြဲးညါ ခါခါတီဝဲန့ၣ်နီၤ, တကၠိဖိန့ၣ် ဝ့ၢ်ဖံသးပှၢ်ဖံဘ့ၣ်ဆၢန့ၣ် လီၤထီခိၣ်ဖးနၤ, လီၤထီခိၣ်လီၤဒီး ဝဲကွၢ်လီၤဖံဘ့ၣ် ဝဲဒၣ်ဖံဘ့ၣ်ဆၢမဲာ်သၣ်အိၣ်မးဟ့ယီၢ်ဟူလၢနၤ, တဲလၢတၢ်ယိၤမူပှၢ်, နလီၤဒိသးဝံၤမးတဘၢဘၢန့ၣ်ဧါ, အံၤ အီၣ်ဆိဝဲယီၤလၢကျိချံတဝဲ, တဲကတၢၢ် တဲဒ်တတဲယိယိဘၣ်နၤ, ဝဲတဲကတၢၢ်ဒီးခးဝဲဘျီဃီန့ၣ် လၢကျိပီၣ်ထီၣ်န့ၣ်နီၤ ဖံဘ့ၣ်ဆၢန့ၣ် ပှ့ၢ်ဖျဲၣ်မးနီၤ အတၢ်ပလဲၤသးချဲၣ်မးနီၤ, တလီၤဆီဝဲဒၣ်တလီၤဂာ်ဒ်သိး ပှၤကညီသူၣ်က့သးပှၢ်ဘၣ်, ပှၤကညီသူၣ်က့သးပှၢ် ပှၤတနီၤနီၤဘၣ် သူၣ်က့သးပှၢ်ဒိၣ်တလၢဒ်နဟူထီၣ်ဟူလီၤန့ၣ် ဃၢဃၢဃၢဒံးဧါ, ဘၣ်ဆၣ်သနာ်က့ ဖံဘံၣ်ဆၢန့ၣ် တၢ်ဟူးဖျဲၣ်ထီၣ်, ဟူးဖျဲၣ်နာ်က့သ့ၣ်န့ၣ် ကျိန့ၣ်လဲၤတပျးဘၣ်ဒီး အဖံဘၣ်ခိၣ်ဖဲစ့ၣ်တကပၤနီၤ, တၢ်ဘၣ်တပျးဖဲဖံဘၣ်ခိၣ်စ့ၣ်တကပၤန့ၣ် ဒ်ပှ့ၤအသွံၣ်န့ၣ်လီၤကၠီညါကၠီ ကၠီ ကၠီနီၤ, အသွံၣ်န့ၣ် တမ့ၢ်လၢအဂီၤဘၣ်, အသွံၣ်န့ၣ် အတၢ်သူသူမၤသးပ့ပ့ပ့, ဒ်သိးပှၤသွံၣ်ဟးဂီၤ ပှၤသွံၣ်အိၣ်ယံာ်တလၢ ပှၤသွံၣ်ဟးဂီၤတၢ်သူကြံလီၤနၤ အနၢအုၣ်တပှၢ်တၢၢ်န့ၣ်နီၤ, တဘျီဝဲဖီၣ်လီၤဝဲဖံဘၣ်ခိၣ်န့ၣ်, ဖီၣ်လီၤဝဲဖံဘၣ်ခိၣ်လီၤ ဝဲကွၢ်ဝဲဒၣ် ဖးထိၣ်လံာ်မဲာ်သၣ်အိၣ်မးဟ့ယိၤကျါနၤနီၤ, ပှ့ၤဒီးအ့ၣ်ဃံမဲာ်သၣ်မ့ၢ် ကြီကြီ ဝဲကံလီၤတူတူတူညိလီၤလၢဟံၣ်ပူၤန့ၣ်ထီ, ဝ့ၢ် ဖးထိၣ်လံာ်န့ၣ် ဝဲဖုမၤစၢၤဖိဒီး, မ့မ့ၢ်ဒ်သိးဒီး ပှၤကညီဒ်သိးနၤပှၤနာ်က့သ့ၣ်ဒ်မ့ၢ်ညိလီၤလၢခီၣ်ဒီးကဘၣ်ချံးဒီး တၢ်ဘၣ်မနုၤဃိလဲၣ် ဟံၣ်ခီၣ်န့ၣ်ဖးထီညါ ဖးထိၣ်လံာ်န့ၣ် ဟံၣ်ခီၣ်န့ၣ်ဖးထီညါ, မ့မ့ၢ်ဒ်သိးပှၤသးပှၢ်မုၢ်ဆ့ၣ်မုၢ်ဂီၤဒီးခီၣ်ဒီးကဘၣ်ကၢ်လီၤတံၢ်လံ, အတၢ်ညိမးဆီ အတၢ်က့ၤက့ၢ်မးလီၤတ့ၢ်ဆီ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 လီၤမၢ်ဖဲဝဲဒၣ်တၢ်ခံးကျါန့ၣ်, ပှၤ တဘျီဒီးဝဲကၠီၣ်တ့ၢ်သးနၤ ပှၤကသးတဖိမး ပှ့ၤ ကွၢ်ဒီးဖံသးပှၢ်မ့ၢ်ရၤလ့နၤ, တကၠိၢ်ဖိဒီး ဖဲန့ၣ်ကအိၣ်ဒၣ်ပနံၤ 10 ဖဲန့ၣ် 7 ပနံၤ 8 ပနံၤ ပနံၤ 10 ဖဲန့ၣ်နီၤ, တကၠိၢ်ဖိန့ၣ် ပှၤတဝီသးပှၢ်ဟဲလံနၤဧၢ, တဝီသးပှၢ်ဟဲလၢပှၤဒူတဖိတဝီဖိအိၣ်, နွံဃာ်ဟဲကၠီညါလၢဒၤမံန့ၣ် ဒီဒူၣ်ဒီထၢနၤ ကပီၤညါဝံဝါ ဝံဝါလၢတၢ်ခံးကျါန့ၣ်, တဝီသးပှၢ်ဒီးပှၢ်လၢအပှဲၤ လၢအဖှဲးတဖှဲးန့ၣ်ဒီး ပှၤတၢ်စုကဝဲၤလၢပှဲၤနၤ, ကျိဒုးပာ်အိၣ်ဃုခိၣ်နွံခိၣ်အံၤနၤ, မ့ၢ်ဃဲၤပီၤတူကွၢ်သ့ၣ်တဖၣ်န့ၣ် ပာ်တဂၤခံဂၤယဲနၤဧၢ, အဝဲဟဲဘှီဘှီကီကၠီ ဝ့ၢ်ဖိဒိၣ်, ဝ့ၢ်ဖိဒိၣ်, မၢလီၤ, ယၤလဲၣ်တဝဲတဝီသးပှၢ်တဲဝဲ, အီနၤလၢ ပှၢ်တဘျီန့ၣ်, ဖးထိၣ်လံာ်န့ၣ် လဲၤစံၣ်လီၤကီလီၤဒီး တူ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  ဒီးဘၣ်လီၤဖိဒိၣ်, ဒီးမတၤဒုးကဲသးလၢနၤလီၤ နၢ်ဟူကျိပိာ်မူ ကမ့ၢ်သးလၢပှၤဟဲတမျးနၤမ့ၢ်ဧါတဲဝဲ, ပှၤဟဲတမျးညါဝဲလဲၣ် တဲဝဲဖါတံၢ်တဲဒီး, အဝဲဒၣ်ဖံဘံၣ်ဆၢတၢ်တဲအီၤ, ဖံဘံၣ်ဆၢဘၣ်လီၤတဲဝဲ, ပှၤ တမ့ၢ်ဘၣ် တၢ်ဂ့ၢ်တၢ်ကျိၤန့ၣ်ဒ်အံၤတဲဝဲ, တဘျီန့ၣ် တဲပျးဝဲနံၤနူနံၤနူနံၤနူန့ၣ် တဲပျးကတၢၢ်လီၤ, ဒီးကၢ်ကျီဘီ, တၢ်ဂ့ၢ်နီၢ်ကီၢ်လီၤတဲဝဲ ဖိဒိၣ်, တၢ်ဂ့ၢ်နီၢ်ကီၢ်သ့ၣ်ဖါတံၢ်န့ၣ် ကွၢ်သးခးမး သးခးဘၣ်တပျးဝဲဖံဘၣ်ခိၣ်န့ၣ် ကွၢ်သွံၣ်ဃာ်သွံၣ်သူသူသူနၤ, တဘျီဒီးတဝီသးပှၢ်လဲၤလၢဖီၣ်ကွၢ်ဝဲ, နဝဲအ့ၣ်ဒီးပှၤသွံၣ်ဃာ်ဒီး မ့ၢ်ပှၤသွံၣ်ကဘၣ်နၢဆံအတၢ်နၢအုၣ်တလီၤဆီဒီးတၢ်သံအုၣ်ဘၣ်နၤ, ဝဲ ယဆ့မ့ၢ်သးပှၤတဲဒီးပှၤဒူဖိတဝီဖိဟးတဲဝဲဒၣ်လၢညါ ယဆ့မ့ၢ်သးလၢပှၤဟးတဲအီၣ်ဂ့ၢ် ပှၤဟးတဲနါကၠိဒီး တၢ်ဂ့ၢ်နီၢ်ကီၢ်လီၤမ့ၢ်နီၤ တဆိကမိၣ်နီတဘျီမ့ၢ်, ကဲ, တမံၤတမံၤဂ့ၤန့ၣ် ဖိဒိၣ် ကဲက့ၤအိၣ်လီၤနဖိနမါန့ၣ် နဖိနမါန့ၣ်အိၣ်ဖျဲၣ်သီလီၤ, အဃိန့ၣ် နကဘၣ်ကဟုကယာ်ရၣ်ကဲ, အဃိန့ၣ် ပလဲၤပှဲၤပှဲၤဘၣ်လီၤ, ကဲဒီပုၢ်သ့ၣ် ဖိဒိၣ်သ့ၣ်, ပလဲၤလူၤပျးဝဲဒၣ် ဖံဘံၣ်ဆၢခံဒံးတဝဲ, လဲၤစံၣ်လူၤကွၢ်ဝဲထိဒီးအဝဲသ့ၣ်န့ၣ် ကိးလိာ်သးတဖှဲးန့ၣ် လဲၤထီၣ်ဝဲလၢဖံဘံၣ်ဆၢဟံၣ်န့ၣ်နီၤ ပှၤ လဲၤဝဲတကျဲန့ၣ် မၤခီချဲၣ်မးဒီး လဲၤစံၣ်အီၤတတံတဆံယံာ်ဘၣ်, ဟးဒီးတမ့ၢ်ဟးကဘီကဘီယံာ်ဘၣ်, ပှၤမၤခီချဲၣ်မး ဆွံဆွါ ဆွံဆွါ ဒၤမံခိၣ်န့ၣ် ပှၤကပီၤလၢထံလၢထံ မျိာ်မျး မျိာ်မျး ဝံဝါ ဝံဝါနၤ, တဘျီန့ၣ်ဝဲသ့ၣ်တဖှဲးန့ၣ် လဲၤလဲၤလဲၤ လဲၤလဲၤထီၣ်တုၤဒၣ်ဖဲ ဖံဘံၣ်ဆၢဟံၣ်မဲာ်ညါန့ၣ်နီၤ, တၢ်ခံးယုၢ်လီၤ အဝဲသ့ၣ်လၢအိၣ်ထီၣ်အိၣ်ဖှိၣ်ဖံဘံၣ်ဆၢဟံၣ်မဲာ်ညါန့ၣ်, ကွၢ်ဝဲတၢ်သွံၣ်န့ၣ် က့ၤထီၣ်ဝဲဟံၣ်ပူၤန့ၣ်နီၤ, တၢ်သွံၣ်လီၤကၠီကတၢၢ်တၢၢ်န့ၣ်နီၤ, တဘျီဒီး တဝီသးပှၢ်န့ၣ်ကိးလံန့ၣ်, ဝဲဖံ ဝဲဖံဘံၣ် အဝဲတမ့ၢ်ဘၣ်ဖံ, နဟဲလီၤလၢကၠိၢ်ဖိဝဲ တၢ်လိၣ်တၢ်လဲၤတၢ်တဲတၢ်လၢနၤအိၣ်တစဲးဖိဝဲ, အိၣ်မးဘှ့ၣ်ယုၢ်လီၤ, တၢ်တစံးဆၢအီၤဘၣ်, တၢ်တသီတၢ်တသဲဘၣ်, လီၤဂာ်ဒ်သိးဟံၣ်တဖျၢၣ်န့ၣ်, ပှၤကူပှၤကညီတအိၣ်ဘၣ်န့ၣ်, တဘျီကိးလံနၤ, ဝဲဖံ, အဲ မၤနၤလဲၤဟဲလီၤလၢကၠိၢ်ဖိတဝဲ, တၢ်လိၣ်တၢ်လၢနၤအရ့ဒိၣ်အိၣ်စဲးဖိတဝဲ, တၢ်ပိၢ်တၢ်တဲလၢနၤအိၣ်ဒီဒူၣ်ညါတဝဲ အိၣ်ဘှ့ၣ်ယုၢ်လီၤ, တၢ်တသီတသဲနၤ, ပှၤ တကၠိၢ်ဖိကဲ, ဒီပုၢ်ဖိဒိၣ် လိၤညါလၢၤဘၣ်တဝဲ လဲၤထီၣ်ကွၢ်စၢၤဘၣ်ဒံး, တဘျီလဲၤထီၣ်ဃီလိၤဒီး ကြဲ ကြဲနၤ, ဟံၣ်မဲာ်ညါန့ၣ်အိၣ်ဒီးကြဲတဘ့ၣ်နၤ, ဟံၣ်မဲာ်ညါကြဲဘျီဒီး, ကၠိၢ်မူကိးဝဲဖံ, ဟဲဖံ, ပှၤတစံးဆၢနီတဂၤ, တဘျီကၠိၢ်မူအဝဲကဆီၣ်ဝဲကြဲ, အကြဲန့ၣ်လၢဆီၣ်လီၤတၢ်ဂုၢ်လီၤ, အဲ ကြဲဖဲကိးပူၤဃီ တၢ်တခးတံၢ်မးနီၤ, ကဲ တဘျီန့ၣ်ဝဲသ့ၣ်လဲၤဝဲနုာ်ဝဲဟံၣ်ပူၤန့ၣ်, ဖံ ဝဲဒၣ် ဖံဘံၣ်ဆၢန့ၣ် ဟံၣ်တဖျၢၣ်န့ၣ် တမ့ၢ်လၢအဒိၣ်ထဲန့ၣ်တီၤယိာ်ဘၣ်တၢ်တဲဝဲဒၣ်, တဘျီန့ၣ် အဝဲသ့ၣ်လဲၤဝဲနုာ်တုၤဝဲဟံၣ်ပူၤနီၤ, ဟံၣ်လီၤန့ၣ်လီၤကလၢပှၤတခွဲပျီမနၤပျီနၤ ဒီးဘၣ်အၢဘၣ်သီဒီးဟီၣ်ခိၣ်ကပ့ၤနၤနီၤ, တၢ်ဖီအီၣ်တ့ၤအီၣ်တၢ်လီၢ်န့ၣ် နကွၢ်တလီၤဆီဒီးဟံၣ်တဖျၢၣ်ပှၤကညီတအိၣ်ဘၣ်န့ၣ်, ဘျီလဲၤတၢ်ဟးလူၤဃုလ့ကွၢ်ဝဲန့ၣ်, ဟးလူၤဃုလူၤဃုဟံၣ်လီၤန့ၣ် တဒိၣ်ဒီး လ့လဲၤလိာ်တထံၣ်ပှၤကူပှၤကညီနီတဂၤဂၤ, ပှၤဒူပှၤကလၤဝါခီလီၤဒီးတထံၣ်လၢၤယံၤဘၣ်နၤ, ဝဲ တဘျီဒီးအဝဲသ့ၣ်အိၣ်ဖှိၣ်တြီဖှိၣ်တဲဝဲဖဲဟံၣ်ပူၤန့ၣ် တဝီသးပှၢ်တဲတမ့ၢ်ဘၣ်, ဒီးတၢ်သွံၣ်ဒီးဟဲလီၤက့ၤကတၢၢ်ဖဲဒီး မ့ၢ်ပှၤတဂၤထိၣ်လီၤမၢ်သးဒ်မ့ၢ်ဝဲလဲၣ်နၤ, တဲတကတၢၢ်ဒီး လၢတၢ်ဖးဖီန့ၣ် ဒ်သိးတၢ်ထံလီၤကၠီန့ၣ် ကၠီ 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 လီၤကၠီဝဲဒၣ်ဖဲ တဝီသးပှၢ်ခီၣ်သၣ်ဃံန့ၣ် ဖီၣ်ကွၢ်အ့ၣ် ဘၣ်တၢ်သွံၣ်သူသူဒီးန့ၣ်, တဘျီတဝီသးပှၢ်ကွၢ်ထီၣ်ဝဲတပှၢ်ခိၣ်န့ၣ်နီၤ, ကွၢ်ထီၣ်ဖဲတပှၢ်ခိၣ်လံဒီးမံန့ၣ် အဝဲဖုမၤဆၢဖု ထံၣ်ဝဲဒၣ်လၢတပှၢ်ခိၣ်န့ၣ်နီၤ, ဖံဘံၣ်ဆၢန့ၣ် အိၣ်လၢတပှၢ်ခိၣ်န့ၣ် ကွၢ်ကၠိလီၤဒီးမဲာ်သၣ်မးဂီၤဟူဒီးဟ့ယိာ်လီၤနီၤ, ဒီးအခိၣ်သၣ်ဃံဆူၣ်န့ၣ် ဒီးဖုရူဖးရါဒီးမူးပျၢ်မူးပျ့ဖဲန့ၣ်နီၤ, အမဲာ်သၣ်တဘ့ၣ်န့ၣ်သွံးဒီး ဝါသံဝါပဲာ်ဃာ်ပြူၤဝဲန့ၣ်နီၤ, ဒီးအကိာ်ပူၤတဆူန့ၣ်ဒုး တလိၣ်တဲလၢၤဘၣ်ဒီးဘၣ်အၢဘၣ်သီဝဲန့ၣ်, ကွၢ်လၢဖံဘၣ်ခိၣ်တကပၤဒီး အသွံၣ်န့ၣ် အစ့ၣ်တကပၤန့ၣ်ဒ်န့ၣ် ပှၤခးဘၣ်လၢကျိဒံးမုၢ်ဂုၤ, တဘျီဖီၣ်လီၤဝဲဖံဘၣ်ခိၣ်န့ၣ် အသွံၣ်န့ၣ်ဟဲလီၤပျါဝဲဖဲ အစုနၢၣ်ခံန့ၣ်နီၤ, ကွၢ်ဒီးပိၢ်စၢ်ဒ်သိးကညိလီၤဝဲယံၤနၤဧၢ, အဝဲသးပှၢ်န့ၣ်ဂုာ်လၢခံရီၤမး ဝဲတဝဲဒိၣ်ဖုဖိဒိၣ်, လၢတပှၢ်ခိၣ် လၢတပှၢ်ခိၣ် လၢတပှၢ်ခိၣ်, ပှၤတဒၣ်ဝဲလၢတပှၢ်ခိၣ် လၢတပှၢ်ခိၣ်နၤ, ဝဲတဘျီန့ၣ် ဒၣ်မံအဖျၢၣ်ဖှဲးန့ၣ် ပှၤလ့ထီၣ်ဝဲဒၣ်ဖဲ အဝဲဒၣ်တပှၢ်ခိၣ်န့ၣ်နီၤ, ပှၤလ့ထီၣ်ဖဲတပှၢ်ခိၣ်လီၤဒီး တနီၤနီၤဒီး ဖုးပျံၤတၢ်ပှၢ်တၢၢ်န့ၣ်, မၤတၢ်တဘၣ်တၢ်ပၢလၢကွၢ်ဒၣ်ကိာ်ပူၤဝဲဒၣ်, ဖဲန့ၣ်သုးကလၤန့ၣ်နီၤ ပှၤ တဘျီဒီးဖံဘံၣ်ဆၢန့ၣ် အိၣ်လၢဟံၣ်ပူၤတဘျီညါဒ်မဲာ်သၣ်ဒီး တမ့ၢ်လၢပှၤကူ တမ့ၢ်လၢပှၤကညီလၢၤဘၣ်, လီၤဃာ်ဒီးတၢ်ဝံတၢ်နါတၢ်ယိၤတၢ်ပျဲၤန့ၣ်နီၤ, လီၤဃာ်ဒီးတၢ်ဝံတၢ်နါလၢပှၤသံထီၣ်ပျၢ်ဟဲက့ၤန့ၣ်, တဘျီန့ၣ် အိၣ်လၢတပှၢ်ခိၣ်န့ၣ် ဖးထီဝဲညိလီၤသးညါကရီ, ဝဲ ဝဲသ့ၣ်ဖုးမၤယံၤဖုဒီး, တဘျီန့ၣ်ဖံသးပှၢ်န့ၣ် မၤပိၢ်စၢ်ဒီးကလူးအ့ၣ်ဝဲညါကလူးဝါညါယဲၢ်န့ၣ်, ဝဲတဘျီန့ၣ် အဝဲသ့ၣ်တဖှဲးန့ၣ် တယံာ်ယီၤစ့ၣ်တိၤရံဖဲဖုသးဝဲဒၣ် ဖံဘံၣ်ဆၢဟံၣ်ပူၤန့ၣ် အကျိကျါကျိကျါကျိကျါနၤ, ပှ့ၤတဘျီဒူဖိတဝီဖိတနီၤနီၤဒီး ပှ့ၤကနၣ်သီၣ်လၢယသီၣ်ကဒၢ ကဒၢကဒၢဒီး ပှၤကတၢၢ်ရၣ်နၤလၢဖံဘံၣ်ဆၢဟံၣ်ပူၤန့ၣ်နီၤ, ပှၤတနီၤနီၤဖိဒံဖိသၣ်ဒီးအိၣ်လၢဟံၣ်န့ၣ်ဒီးပျံၤတၢ်ညါနၤနီၤ, မ့ၢ်တန့ၢ်ဘၣ် ဒီးကျိပိၢ်န့ၣ် တၢ်ပှၤနီၣ်သးလၢယတဝီတမ့ၢ်ဒိၣ်ထဲန့ၣ်ဒီး, ပှ့ၤ ပှၤမုၢ်လံၤမုၢ်ပှၢ်ဒီး ပှ့ၤတနီၤနီၤပျံၤတၢ်ညါညါဒီး တဘျီဒ်န့ၣ် ပှၤ လူၤဝဲလူၤ မ့မ့ၢ်တဝီသးပှၢ်ဒီးဒ်န့ၣ် ပကတဲမး အတဒ်ကိၢ်လီၤကတၢၢ်ယတဲတဘၣ်နီၤ, တကၠီၣ်ဖိန့ၣ် ဝဲကၠီၣ်ထံသးဘျီဒီး ပညိၣ်ရီကျိခးဝဲဖံဘံၣ်ဆၢန့ၣ် ခးဝဲဖံဘံၣ်ဆၢန့ၣ် ဘၣ်တီတီဒီး ဟၢဖၢဒီးဟၢဖၢန့ၣ် ပှ့ၤတဘျီန့ၣ် အသွံၣ်လီၤကၠီညါ ကၠီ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 နၤ တၢ်နုာ်ညါဖးလဲၢ်တဆူနၤနီၤ, သးဝဲသွံၣ်လီၤကၠီန့ၣ် သူကြံယဲၢ်နၤနီၤ, ပှ့ၤတကၠိဖိလၢဖံဘံၣ်ဆၢကွၢ်လၢဟၢဖၢကၠီအါလိၤညါမးဒီး အဝဲကၠီၣ်ဝဲဒၣ်ပှၤကညီတကဲးကဲးတၢ်ပှၤကျိဒီဒူၣ်ညါနီၤ, တဘျီဝဲတညိလီၤတဃီလၢၤဘၣ် အဝဲလၢဝၤမၤတၢ်လၢဝ့ၢ်ဒိၤဝဲဒၣ်ကဒ့ပီန့ၣ်နီၤ, တဘျီဝဲညိလီၤဟံၣ်ဖးထီန့ၣ် ကၠီ အဝဲနံၤဝဲ အဝဲစံၣ်အဝဲလဲၤနံၤနံၤနံၤလီၤ မ့ၢ်အဝဲဒၣ်တၢ်ခံးကျါလဲၤထိးဒီးခိၣ်လူၢ်သီၣ်လူၢ်ဝဲဒၣ် တၢ်သီၣ်ခိၣ်တကပၤန့ၣ်နီၤ, ဝဲ တဘျီဒီးတဝီသးပှၢ်ဒီးဖဲလဲၣ် ဒီးလဲၤစံၣ်လူၤသု, နသုယကွၢ်ယီၤကိးအခါသုကွၢ်မၤမနုၤလီၤ, နသုကျိနသုဝၣ်အိၣ်ဒီး နသုပာ်ဆွံထီၣ်ယဲၢ်န့ၣ်ဝဲဒၣ်တဲ ကဲလဲၤလူၤမ့ၢ်ချ့ ဝဲတဘျီန့ၣ် အဝဲသ့ၣ်သ့ၣ်တဖှဲးန့ၣ် ကၠီၣ်ထံသးလီၤဒီး လဲၤစံၣ်လူၤဝဲန့ၣ်နီၤ, လဲၤစံၣ်လူၤကွၢ်ဝဲနီၤ, အဝဲထိးခိၣ်လူၢ်တၢ်သီၣ်ခိၣ်န့ၣ်ပှၤ, ပကတဲမး မုၢ်နၤတၢ်ခံးဖးဖီမုၢ်တကွၢ်မုၢ်ယဲၢ်ဒီး တၢ်လီၤကအုလီၤကညီၤလီၤပျံၤလီၤဖုးလံဒီး, ဒ်မ့မ့ၢ်တၢ်သီၣ်ခိၣ်ဒီး နတဘၣ်လိၣ်တဲဘၣ် လီၤပျံၤဒိၣ်န့ၢ်အစးတဘျုးစးဝဲန့ၣ်နီၤ, တဘျီန့ၣ် အဝဲသ့ၣ်တဖှဲးန့ၣ် လဲၤထီၣ်ဝဲဖဲတၢ်သီၣ်ခိၣ်န့ၣ်နီၤ, လွဲတလွဲ, လွဲတလွဲနၤ ပှၤ, တနီၤနီၤပျံၤယၤန့ၣ် ပှၤလဲၤမၤကးသးဘိးဘိးနၤ တဝီသးပှၢ်ဒီးဖဲလဲၣ်, တမၤပြၢသးတကဲးဖိဒီး, နမၤတံၤလၢခု ကျိခုဝံၤစးဘၣ်ဟူလိာ်သးဒီး, တဘျီန့ၣ် အဝဲတီပြၢသးကန့ၣ် လဲၤဝဲန့ၣ် လဲၤလဲၤလဲၤတုၤဝဲတၢ်လီၢ်တီၤန့ၣ် ပှဲၤဟီၣ်ခိၣ်န့ၣ် ကၠိဘိနီၢ်ညါတလိၣ်, တလိၣ်, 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 တနီၣ်သ့ၣ်မတၤထီၣ်ဒီဒီ တပျၢ်တပျၢ်တပျၢ်ထီၣ်ဖးထီၣ်နၤ, အဃိန့ၣ် တဘၣ်လိၣ်တဲလၢၤဘၣ် ဟီၣ်ခိၣ်ကၠိမိတလိၣ်တလိၣ်မတၤဒုလဲၣ်နီၤ, ကဘၣ်မ့ၢ်ဒၣ်ပှၤအဝဲဒၣ်ပှၤကညီပူၤလီၤနီၤနီၤ ပှၤခူၣ်လီၤပှၤကညီကၠိမိတလိၣ်တလိၣ်ဒံးဧါ, အဃိန့ၣ်ဒုးဘၣ်ဃးလၢကီၢ်ပယီၤ ပှၤကူပှၤကညီတၢ်လီၢ်တၢ်ကျဲဘၣ်ဃးတၢ်သီၣ်ခိၣ်တကပၤဒီး လီၤပျံၤထဲလဲၣ်နၤနီၤ တမ့ၢ်ဒ်သိးအမဲရကၤတၢ်သီၣ်ခိၣ်ဘၣ် အမဲရကၤတၢ်သီၣ်ခိၣ်ဒီးလီၤအဲၣ်တံၢ်နၤ တဘျီမ့ၢ်ပှၤကညီတၢ်သီၣ်ခိၣ်ဒီးလီၤပျံၤလီၤဖုးဒီး ဒီးတၢ်ခဲပြးနၤ ပှၤတမၤကဆှီယံၢ်ဘၣ် ပှၤတဟဲမၤဂ့ၤမၤဝါ ပှၤတဟဲမၤပျီယံၢ်ဘၣ်နၤနီၤ, တဘျီန့ၣ် အဝဲသ့ၣ်ဟးလူၤကွၢ်အစံၣ်တပဲပဲ အထွဲပဲပဲ မဲာ်ညါပဲပဲ လီၢ်ခံပဲပဲနၤနီၤ, အတၢ်ဟဲဖဲလဲၣ်နၤနီၤ, ဘၣ်ယဟဲစံၣ်ဖဲဒီး တဘျီလဲၤလဲၤတဝီသးပှၢ်န့ၣ် အိၣ်လဲၤတၢ်မဲာ်ညါဟဲ တဘျီအဒါမံထိဘၣ်လူၤတၢ်မဲာ်ညါန့ၣ် တဘူးတယံၤဘၣ်, ပှၤဆ့ၣ်နီၤဝဲဒၣ်လၢပှၤပူၤခိၣ်ထီးတဂၤနၤဧၢနၤ, အအိၣ်ဃၣ်လၢချၢဃံ တၢ်လၢဃၣ်ချၢတၢ်စိလီၤခိၣ်အံၤန့ၣ် ခိၣ်နၢ်ဃံဟိးမွဲဂဲၤဂုၤန့ၣ် မ့ၢ်မၤမနုၤမၤမနုၤလီၤ တယၤတဘၣ်, ခိၣ်နၢ်ဃံဒီး အဝဲဒ်သိးဂ့ၤဂုၤခိၣ်ဖဲန့ၣ်နၤ စိလီၤခိၣ်န့ၣ်မၤမနုၤလၢထံၣ်ညါဘၣ်, တဘျီတဝီသးပှၢ်ကိးဝဲ, ဂ့ၤတၢ်ယိၤမုၢ်ပှၢ် ကိးကၠိဝဲကၠိဟူလီၤဒီး ပှၤတၢ်ဃၣ်ဃီလီၢ်ခံနၤ တၢ်ဃၣ်ဃီလီၢ်ခံ အဝဲသ့ၣ်တဖၣ်န့ၣ် ဖုးမၤဆၢဖုဒီး အဝဲဒၣ် ထံၣ်ဝဲဒၣ် ဖံဘံၣ်ဆၢန့ၣ်နီၤ တၢ်ဃၣ်ဃီအသးန့ၣ် အတၢ်စိလီၤခိၣ်န့ၣ် တမ့ၢ်မၤတၢ်နီတမံၤ, အတၢ်ထုးဖဲ အဝဲဒၣ်တဝီသးပှၢ်ခးဘၣ်ဟၢဖၢ ဟၢဖၢလီၤပှီၤန့ၣ် ဟၢဖၢအံၣ်ဖဲန့ၣ် အဝဲဖီလဲၢ်ထီၣ်ဝဲဟၢဖၢန့ၣ် ညါပှၢ်တုၤလၢသးန့ၣ်ပှၢ်န့ၣ်နီၤ, တဘျီန့ၣ် အဝဲထုးဒီးအဝဲအပှ့ၤဖုသ့ၣ်တဖၣ်န့ၣ် အီၣ်ဝဲဒၣ် ဝဲ တဘျီဝဲသ့ၣ်ကွၢ်ဒ်ဖုးမၤဆၢဖုဒီး အိၣ်တနီၤနီၤဒီးထိၣ်ကံၢ်ထီၣ်ရၤ ရၤ ရၤနၤ, ဝဲကွၢ်ဒ်လီၤပျံၤလီၤဖုးဒီး တဘျီဖံဘံၣ်ဆၢန့ၣ် အီၣ်ထုးဒီးဝဲအပှ့ၤအကဖုအသူၣ်အသးသ့ၣ်တဖၣ်န့ၣ်နီၤ, အီၣ်ဝဲဒၣ်န့ၣ် တကးဝဲအဆူးအဆါယဝဲနၤနီၤ, မ့မ့ၢ်ဒီးပှၤကညီဒီးနၤဒ်သံဖးယံာ်လံ အတၢ်န့ၣ် တကးဝဲအဆူးအဃဲ မဲာ်တက့ၤနါတက့ၤဘၣ် အီၣ်ပၠးဝဲလၢနံၤကမှံ ကမှံကမှံနၤနီၤ, ဝဲတဝီသးပှၢ်သ့ၣ်တဖၣ်န့ၣ် မၤတၢ်တဘၣ်တၢ်ပူၤနီတမံၤဒီး ဝဲ ကွၢ်တၢ်တဂၤ တဂၤတဂၤနီၤ, ကွၢ်တဂၤတဂၤကၠိဖိလီၤဒီး ပှၤ တဘျီန့ၣ် အဝဲဖံသးပှၢ်နံၤ မ့ၢ်ဖံသးပှၢ်နံၤလီၤဖးဒိၣ်လံန့ၣ် နံၤကၠိဖိလီၤဒီး အဝဲဒၣ်ဖံ အဝဲဒၣ်ပှၤဒူဖိတဝီဖိန့ၣ် ကွၢ်ဒၣ် မဲာ်ချံကျိမးတဂၤတဂၤ မၤတဘၣ်တပိာ်နီတမံၤလၢၤဒီး ပှၤ နံၤကၠိဖိဒီး အဝဲလီၤအီၣ်ထီခိၣ်န့ၣ်ဖး လီၤထီခိၣ်ဖးဒုးပှဲၤ တကၠိဖိန့ၣ် ကလံၤဟဲတဲာ်န့ၣ် ဟူချ့ပံလီၤ တကၠိဖိန့ၣ် ကလံၤတဲာ်ဒ်နအုၣ်ပသၢထၢန့ၣ်နီၤ ပှၤဒူဖိတဝီဖိလၢဟဲ ပျးဝဲခံသ့ၣ်တဖၣ်တနီၤနီၤဘှီတအိၣ်မးယံၤဒီး အီၣ်မ့ၤမုၢ်ဟါလီၤ အီၣ်မ့ၤကကးဒီး ဟဲစံၣ်လူၤဒီးတၢ်ယဲနၢဝဲဒၣ်ယဲပှၢ်မံၤ ဟဲထီၣ်ဘိၣ်ကလၢၤတၢ်တဲဝဲဒၣ် တဘျီန့ၣ်ဖဲန့ၣ်သတူၢ်ကလာ်န့ၣ်နီၤ ဖဲဖံဘံၣ်ဆၢအကၠိၣ်လိၤန့ၣ်နီၤ ဟဲထီၣ်လၢတၢ်ခုၣ်ဒီးမ့ၣ်အူပလုၢ်အသူသူနီၤ ခုၣ်ဒီးဟူလီၤက့ၤဒ်လီၤမၢ်ဝဲဒၣ်ဖဲတပီၤကျါနီၤ ဘျီပှၤလဲၤကွၢ်ဒံးဘၣ်ဆဲးဘၣ် ဖံဘံၣ်ဆၢတၢ်သံလၢအသံနၢအုၣ်လံနီၤနီၤ နီၤနီၤဆိကမိၣ် ဘၣ်ဒီးဖံဘံၣ်ဆၢအံၤ ဘၣ်ဒီးတၢ်ကသံဖးယံာ်လၢအသုနီၤနီၤ မ့ၢ်တၢ်ဝံတၢ်နါဖိလိာ် တၢ်တဂ့ၤတဝါတၢ်ယိၤတၢ်ပျဲဟဲဒိးလီၤတကၠိၣ်ကၠိၣ်ဧါနီၤ အဃိန့ၣ် ပှၤတသ့ၣ်ညါလီၤတံၢ်ဘၣ် တဘျီဒီး အဝဲသ့ၣ်သ့ၣ်န့ၣ် ဟဲက့ၤဒၣ်လၢတဝီပူၤနီၤ ဟဲက့ၤဒုးဝဲတဝီပူၤလီၤဒီး ဟဲက့ၤကၠီဝဲဒၣ်ဖံဘံၣ်ဆၢကၠိၣ်န့ၣ် ပှ့ၢ်ဟဲက့ၤ မၤလၢဝဲဘၣ်ဟဲက့ၤကၠီညါပှၢ်နၢအုၣ်နၢပၢၢ်နီၤနီၤ တဘျီမုၢ်ဝါထီၣ်ကဒီးတဂီၤလီၤဒီး ပှၤလဲၤဒွဲၣ်က့ၤဝဲ အဝဲဖံဘံၣ်ဆၢအကၠိၣ်တကၠိၣ်န့ၣ်နီၤ တုၤမ့ၢ်ဝဲလၢမၤ ဘူၣ်က့ၤဒၣ်ဖံဘံၣ်ဆၢအကၠိၣ်တကၠိၣ်န့ၣ်ဝံၤလီၤဒီး ပှၤနီၤ ပှၤဒူဖိဝဲသူၣ်ခုသးခုနီၤ ပှၤတနၢ်ဟူဘၣ်ဒီးတၢ်ယိၤတၢ်ပျဲ ဒီးတၢ်ဝံတၢ်နါယဲဘၣ် ပှၤဒူပှၤဖိဒံဖိသၣ်အိၣ်ဖျဲၣ်လၢခံသ့ၣ်တဖၣ်ဒီး တနၢ်ဟူဒီးအသံ တနၢ်ဟူဒီးဆိးက့ဆါဘီယဲဘၣ် အဃိန့ၣ် စးထီၣ်မုၢ်တနံၤန့ၣ် ခါဆူညါန့ၣ် ဘၣ်ဃးလၢတၢ်အၢတၢ်သီသ့ၣ်တဖၣ်န့ၣ် ဒီးကဲထီၣ်သးလၢအဒူအတဝီသ့ၣ်တဖၣ်န့ၣ် တၢ်တကဲသးနီတဘျီဘျီလၢၤဘၣ်နီၤနီၤ ကဲနီၤ ဒီပုၢ်ဒီဝဲၢ်သ့ၣ်ဧၢ ဘၣ်ဃးလၢတၢ်တဲဖိတယုၢ်ဒီးကတၢၢ်ဝဲဒၣ်ဖဲလီၤနီၤနီၤ အဃိန့ၣ် ယတဲဒၣ်မ့ၢ်လီၤတိၢ်လီၤတဲာ် ကမူးကမၣ်မ့ၢ်အိၣ်န့ၣ် ဝံသးစူၤဘၣ်ယၤနီၤနီၤ အဃိန့ၣ် အဲၣ်ဒိးတဲတစဲးဖိ ဘၣ်ဃးတနီၤနီၤလၢအဝဲဒၣ်အဲၣ်ဒိးမၢယတဲလီၤန့ၢ် channel သ့ၣ်တဖၣ်န့ၣ်နီၤ ဝံသးစူၤနီၤ ဘၣ်မနုၤဃိလၢယတဲလီၤ channel ဒီးတနီၤနီၤဒီး ဟဲအ့ကၠိဟဲအ့န့ၢ်ယၤတဲ နတစးထီၣ်တၢ်လၢပျၢၤနီတဘျီ နသ့ၣ်ညါန့ၢ်ပှၤ channel ဒီးယုၢ်နီၤ ဟဲကၠိအ့န့ၢ်ယၤအဃိဒီး ဘၣ်ယၤတမုာ်ဒိၣ်ဒိၣ်ယဲဘၣ် အဃိန့ၣ် သုတဘၣ်လိၣ်သူၣ်ဆံးသးဆံးဘၣ် ယမ့ၢ်တတဲလီၤန့ၢ်သုသု channel ဘၣ်ဘၣ်ဆၣ်သနာ်က့န့ၣ်နီၤ ယက post လီၤန့ၢ်သုလၢယ Facebook အဝဲဒၣ်ယ YouTube အ channel ပူၤန့ၣ် ယက post လီၤန့ၢ်သုသုမံၤသုသၣ်နီၤ ယက post လီၤန့ၢ်သု တၢ်မၤဒီးယတတဲန့ၢ်လီၤသုလၢၤဘၣ်နီၤ ဝံသးစူၤနၢ်ပၢၢ်ဘၣ်ယၤတစဲးဖိနီၤနီၤ အဃိန့ၣ် ခံမံၤတမံၤ ဘၣ်ဃးလၢတနီၤနီၤ ယထံၣ်လၢဟဲ comment အိၣ်တဂၤနီၤ တနီၤမံၤဘၣ်လီၤဘၣ် ဟဲ comment ဒီးနတတဲနီၣ်ထိၣ်ဃူဧါ နီၣ်ထိၣ်ဃူဒီးအဝဲဝံသးစူၤလီၤနီၤ ဒီပုၢ်ဒီဝဲၢ်မ့မ့ၢ်ပိာ်မုၣ်ဒီး sorry လီၤ ပိာ်မုၣ်ပိာ်ခွါမုၢ်အဖါတံၢ်န့ၣ် ဝံသးစူၤလီၤ နီၣ်ထိၣ်ဃူဒီး အတမ့ၢ်ဒၣ်ယတၢ်တဲဘၣ်နီၤနီၤ မ့ၢ်ဒၣ်ဝၤဃၣ်ဃၢၤလီၤ တမံၤတမံၤနီၤ ကွၢ်ထံကွၢ်ဆးဒီးသံကွၢ်လၢအကစၢ်န့ၣ်နီၤနီၤ အဃိန့ၣ် မ့မ့ၢ်လၢဝံသးစူၤလီၤ မ့ၢ်တၢ်တဟါညါဒီး ပတၢ်ဆၢကတီၢ်လၢာ်လံနီၤ ဘၣ်သ့ၣ်သ့ၣ်ဒီးကဖုၣ်ဝဲတစဲးဖိနီၤ အဃိန့ၣ် တၢ်တဲဒီးအိၣ်ဒီးအဖုၣ်တနီၤနီၤ အထီတနီၤနီၤ တမံၤတမံၤသုကနၣ်နါကၠိနီၤနီၤ အဃိန့ၣ် ပကမၤကတၢၢ်ဘၣ်ကၠိပူၤပှဲၤအံၤလီၤ မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ တၢ်ဘျုးလီၤ.